ကဲ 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 ကဲနီၤ, ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးနီၤ. ခဲအံၤပဟဲဒီးပတိၢ်ကဒီးသးဒီးကညီ library လၢအသီတဘျီကဒီးလံ. လၢပတၢ်ဟဲတိၢ်ဒီးကညီ library လၢအသီတဘျီအံၤန့ၣ်နီၤ, ကညီ library ဒ်ပတဲဝဲအမ့ၢ်ဝဲဒၣ်လၢကညီလံာ်ရိဒၢး ကဟဲတ့ၢ်န့ၢ်ယူၤသုတၢ်တဲဖုၣ်ဖုၣ်ဖိ, ဒ်အမ့ၢ်ဝဲတၢ်တဲလၢအကဲထီၣ်ဝဲဒၣ်ပတၢ်မၤလိမၤဒိး, ဒီးပစိၤခီသ့ ဒီးပတိၢ်န့ၢ်ဘၣ်အီၤညီညီဖိ လၢတၢ်လီၢ်ကိးတီၤဒဲးဖဲအလီၢ်အိၣ်ဝဲဒၣ်န့ၣ်လီၤနီၤ. အဝဲအံၤမ့ၢ်ဝဲဒၣ်တၢ်တဲဖိသ့ၣ်တဖၣ်လၢယဖးဘၣ်, ဒီးတၢ်တဲဖိသ့ၣ်တဖၣ်လၢယနၢ်ဟူဘၣ်လၢအဝဲ တမူသကိးအိၣ်မ့ၢ်ဂ့ၤ, မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အိၣ်မ့ၢ်ဂ့ၤ တဲယုာ်ပှၤန့ၣ်လီၤ. ယနာ်လၢဖဲယကနၣ်အဆၢကတီၢ်ဒီးဖဲယဖးအဆၢကတီၢ်ကဲထီၣ်န့ၢ်ဝဲ ယသးအတၢ်မၤလိ, ဒီးယသးအတၢ်ပလီၢ်သူၣ်ပလီၢ်သး, လၢယဂီၢ်န့ၣ်ကဲထီၣ်ဝဲတၢ်ဒိၣ်တၢ်တဲာ်အဃိဒီး, ယနာ်လၢသုဂီၢ်စ့ၢ်ကီးဒီး ကဲထီၣ်န့ၢ်တခါခါလီၤ. ဒီးနသု မ့ၢ်ပှၤလၢ အအဲၣ်တၢ်မၤလိမၤဒိး, ဒီးအအဲၣ်စ့ၢ်ကီး အဝဲ အိၣ်ဒီးတၢ်ဒိကနၣ်, ဒီးတၢ်မၤထွဲသ့ၣ်တဖၣ်ဒီး ယဆိကမိၣ်လၢ ပူသ့ၣ်တဖၣ်ကကဲထီၣ်ဝဲလၢပှၤသ့ၣ်တဖၣ်န့ၣ်အဂီၢ်လီၤမ့ၢ်နီၤ. ကဲလၢယဂီၢ်ဒီးကဲထီၣ်ဝဲဒၣ်အဒိအတဲာ်တပှၢ်ကတၢၢ်လီၤ. ကဲထီၣ်ဝဲဒၣ် ယတၢ်မၤလိမၤဒိးတပှၢ်ကတၢၢ်ဒီး ဖဲယဘၣ်သဂၢၢ်ဒီးတၢ်ကီတၢ်ခဲ ဖဲယဘၣ်သဂၢၢ်ဒီးတၢ်ကွၢ်ဆၢၣ်မဲာ်တခါလၢ်လၢ်န့ၣ် အီ အဝဲပူဖိတဖျၢၣ်အံၤ ယက့ၤသ့ၣ်နီၣ်ထီၣ်ဘၣ်က့ၤဝဲအီၤ, ပူဖိတဖျၢၣ်ဟ့ၣ်အတၢ်မၤလိ ဒီးယကလဲၤခီဖျိဆူမဲာ်ညါ ကသ့အဂီၢ်ဒီး ပူဖိတဖျၢၣ် ဒုးတခူယခံစ့ၢ်ကီးန့ၣ်လီၤ. ကဲ ပကလဲၤလၢပတၢ်တဲပူဖိသ့ၣ်တဖၣ်လီၤနီၤ. ပတဲယံာ်ဒီးယံာ်လီၤ, ပတဲထီဒီးထီလီၤနီၤ. ကဲနီၤ တၢ်တဲဝဲဒၣ်တဘျီနီၤ, တၢ်တဲဝဲဒၣ်တဘျီန့ၣ် အဝဲ လၢအဝဲကစၢၢ်ကျါန့ၣ် အဝဲ အိၣ်ဝဲဒီးသဝီဖိတဖျၢၣ်, ဒီးသဝီဖိတဖျၢၣ်န့ၣ် ဒ်ပတဲညီနုၢ်အသိးလီၤ. အဝဲအိၣ်သူၣ်လီၤသးဒုးန့ၢ်ဝဲဒၣ်လၢကစၢၢ်ကျါ, ဒီးအကပိာ်ကပၤဒုး အိၣ်ပှဲၤဝဲဒၣ်ဒီးသ့ၣ်ထူၣ်ဖိသ့ၣ်တဖၣ် အိၣ်ပှဲၤဝဲဒၣ်ဒီး ကစၢၢ်ကလိသ့ၣ်တဖၣ်, အိၣ်ပှဲၤဝဲဒၣ်ဒီးသံၣ်ဒီးဖီသ့ၣ်တဖၣ်, အိၣ်ပှဲၤဝဲဒၣ်ဒီးထိၣ်ဖိလံၣ်ဖိဆၣ်ဖိကီၢ်ဖိအကလုာ်ကလုာ်နီၤ. နမ့ၢ်ကွၢ်ဒုးသဝီဝဲအံၤဒုး ဖျါဝဲဒၣ် ဃံဃံလၤလၤ ဘၣ်တဲန့ၣ်နီၤ. ဒီးပှၤဒူဖိသဝီဖိအိၣ်ဖဲန့ၣ်သ့ၣ်တဖၣ်ဒီးအိၣ်ပှဲၤဝဲဒီးတၢ်ဃူတၢ်ဖိးဒီးတၢ်အဲၣ်တၢ်ကွံ အဝဲတဒၢးဒီးတဒၢး မ့ၢ်အိၣ်ဒီးတၢ်ကီတၢ်ခဲ တဒၢးဒီးတဒၢး မ့ၢ်အိၣ်ဒီးတၢ်လီၤတိၢ်လီၤကၤန့ၣ် အဝဲသ့ၣ်န့ၣ်တိစၢၤမၤစၢၤလိာ်သး, ဒီးအဝဲသ့ၣ်အတၢ်လုၢ်အီၣ်သးသမူဒုး ပမ့ၢ်ဘၣ်တဲပှၤကစၢၢ်ခိၣ်ဖိဒုး ပသ့ၣ်ညါတၢ်, ဒီးလုၢ်အီၣ်ဝဲဒၣ်သးသမူလၢ ပမ့ၢ်ဘၣ်တဲ တၢ်မၤသံၣ်မၤဃုာ် မ့တမ့ၢ်လၢတၢ်မၤစံာ် မၤတဝဲၢ်လီၤ ဒီးတၢ်မၤသံၣ်မၤကျိးသ့ၣ်တဖၣ်လီၤ. ဒီးအဝဲသ့ၣ် အတၢ်လုၢ်အီၣ်သးသမူလၢတၢ်ဃုအီၣ်ဃးအီၣ်ဃီဒုး ပမ့ၢ်ဘၣ်တဲဒုး ကမ့ၢ်ဝဲဒၣ်တၢ်ဆဲးအီၣ်ထုဒီးအီၣ်ယုၢ်မ့ၢ်ဂ့ၤ, ဒီးတၢ်ဃုအီၣ်ဃးအီၣ်ကဲသိးတၢ် လဲၤဒိးအီၣ်ပဲာ်တခွဲအီၣ်ညၣ်သ့ၣ်မ့ၢ်ဂ့ၤ, ဒိးအီၣ်ဘၢသ့ၣ်မ့ၢ်ဂ့ၤ, မ့မ့ၢ်လၢခိခိၣ်တပၤဒုး ကဲသိးပတဲမ့ၢ်ကီးန့ၣ် ပှၤဒိးအီၣ်ထုသ့ၣ်မတၤမ့ၢ်ဂ့ၤ, ဒီးပှၤဃုခးအီၣ်တၢ်သ့ၣ်မ့ၢ်ဂ့ၤ, ဒီးပှၤအိၣ်မူလဲၤဝဲတနံၤနံၤတနံၤနံၤ, ဒီးတဒၢးဒီးတဒၢးလဲၤတဘျီတဘျီ, အဝဲသ့ၣ်လဲၤဃုအီၣ်ဃးအီၣ်တၢ်မ့ၢ်ဘၣ်န့ၣ်ဒီး အဝဲသ့ၣ်ဟဲက့ၤန့ၣ် နီၤလီၤခီလီၤအီၣ်ဒုးလိာ်သးနီၤ. ဒီးသဝီဝဲန့ၣ် တမ့ၢ်လၢသဝီအကဒိၣ်ယီၢ်ကူဒၣ်န့ၣ်က့ဘၣ်နီၤ. ဒီးဘၣ်ဆၣ်သနာ်က့ဒီး လၢအကပိာ်ကပၤန့ၣ် သဝီဖိအိၣ်ဒံးဝဲစ့ၢ်ကီး ဖဲန့ၣ်စဲးပြဲးစဲးပြဲးယါန့ၣ်, ဒီးသဝီအဝဲအံၤန့ၣ် ဟံၣ်ခိၣ်ဒုးတအါတစှၤဘၣ်နီၤ. ပမ့ၢ်ဘၣ်တဲဒုး ဒိၣ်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 ဆံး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 ယါန့ၣ်လီၤ. ဖဲအကြၢးအဘၣ်န့ၣ် ပမ့ၢ်ဘၣ်တဲဒုး လၢတၢ်န့ၣ်အဃိဃိဒီး လၢဒၢးအါဖျၢၣ်အကျါ လၢပှၤအါဂၤအကျါန့ၣ် လၢသဝီဖိအဝဲအပူၤန့ၣ် အဝဲ အိၣ်ဝဲဒီးပိာ်ခွါဖိအိၣ်တဂၤက့ၤ. ပိာ်ခွါဖိတဂၤန့ၣ် အဝဲ အိၣ်ဝဲဒီးအမိၢ်ဒီးအပၢ် ဒီး အနီၢ်ကစၢ်လီၤ ဒီပုၢ်ဝဲၢ်တအိၣ်အါဂၤဘၣ်. အခိၣ်ဃိန့ၣ်ဒီး အဝဲပိာ်ခွါဖိအဝဲအံၤန့ၣ် အဝဲ အမံၤမ့ၢ်ဝဲဒၣ်လၢ လံန့ၣ်လီၤ. ပိာ်ခွါဝဲအမံၤမ့ၢ်ဝဲဒၣ်လၢလံ. တၢ်လၢပိာ်ခွါလံတဂၤအံၤန့ၣ် အဝဲမ့ၢ်ပှၤတဂၤလၢအဒိၣ်ထီၣ်ဘၣ်လၢသဝီဆံးဆံးဖိအပူၤ, ဒီးအဝဲမ့ၢ်စ့ၢ်ကီးပှၤတဂၤလၢမၤကလုၢ်အီၣ်ကစု, ဒီးအဝဲဒိၣ်ထီၣ်စ့ၢ်ကီးလၢမိၢ်ပၢ်သ့ၣ်တဖၣ်လၢတၢ်သိၣ်အီၤသီအီၤ, ဒီးအဝဲမ့ၢ်ဖိတဂၤလၢဒိကနၣ်မိၢ်ပၢ်တၢ်သိၣ်တၢ်သီ, ဒီးအဝဲမ့ၢ်စ့ၢ်ကီးဖိတဂၤလၢ အိၣ်ဒီးတၢ်ပညိၣ်တၢ်မုၢ်လၢ်တၢ်ကွၢ်စိ, တၢ်တခါခါလၢအမ့ၢ်မၤဝဲန့ၣ် အဝဲမၤဝဲလီၤ. ဒီးအဝဲတၢၣ်ပီၣ်တၢၣ်ပီဝဲဒၣ်ဒီးအမိၢ်အပၢ်လီၤ. ဒီးတၢ်ခါခါလၢကမၤဝဲ, ဒီးပတဲမၤအဒိ အဝဲမ့ၢ်အဲၣ်ဒိးမၤဝဲဒၣ်မိၢ်, အဝဲယအဲၣ်ဒိးမၤတၢ်တခါအံၤလီၤ, ယအဲၣ်ဒိးတ့ထီၣ်ဝဲဒၣ်တၢ်တခါအံၤလီၤ. ဒိၣ်ဒိၣ်ဂ့ၤဆံးဆံးဂ့ၤန့ၣ် အဝဲတဲပၠးအမိၢ်ဒီးတၢၣ်ပီၣ်ဒီးအမိၢ် ယကြၢးမၤတကြၢးမၤန့ၣ် အဝဲတၢၣ်ပီၣ်ဝဲဒၣ်ဒီးအမိၢ် အခိၣ်ဃိန့ၣ်ဟီဒီး အဝဲမၤတခါတခါ ဘၣ်ဆၣ်သနာ်က့အမိၢ်အပၢ်န့ၣ်ဒီး ထီဘိမ့ၢ်ပှၤတဂၤလၢ ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖိလီၤ. သ့ၣ်ညါဝဲဒၣ်လၢ ဖိဒီး မ့ၢ်ဝဲဒၣ်ပှၤသ့ၣ်တဖၣ်လၢ generation လၢလီၢ်ခံလၢကဘၣ်ဒိၣ်ထီၣ်ဒီးကဘၣ်ဆီတလဲတၢ်သ့ၣ်တဖၣ်လီၤ. ဒီး မ့ၢ်တဘၣ်ဘၣ်ဃီန့ၣ်ဟီဒီး အဝဲမ့ၢ်တဂ့ၤဘၣ်စ့ၢ်ကီး မ့ၢ်တကြၢးဘၣ်ဃီန့ၣ် အဝဲတဲဝဲဒၣ်လံန့ၣ်ဒီး အမိၢ်ပၢ်လံန့ၣ် အမိၢ်ပၢ်တဲအီၤဒီး ဒိကနၣ်ဝဲဒၣ်မိၢ်ပၢ်စ့ၢ်ကီးလီၤ. ခီဖျိလၢလံန့ၣ် အဝဲသ့မးသကိးဒီးမိၢ်ပၢ်, လံန့ၣ်မ့ၢ်ပှၤဒီးသ့တၢၣ်ပီၣ်ဒီးမိၢ်ပၢ်, အခိၣ်ဃိန့ၣ် ဖဲဝဲအိၣ်ဒီးတၢ်သူၣ်လီၤဘှံးသးလီၤဘှံး ဝဲမၤတခါခါမ့ၢ်ဂ့ၤန့ၣ် အဝဲ မ့ၢ်ဆီတလဲနာ်က့န့ၣ်န့ၣ် အဝဲတစူၢ်နီတဘျီဘၣ်, ဒီးအဝဲဆဲးလဲၤကျဲအိၣ်ဒီးအါဘိဒံးအခိၣ်ဃိန့ၣ်, ဒီးဒ်န့ၣ်အသိးလီၤ တၢ်လၢလံတဂၤအံၤန့ၣ် အဝဲ မ့ၢ်ဝဲဒၣ်ပိာ်ခွါဖိတဂၤလၢ အအဲၣ်ဝဲဒၣ်တၢ်သူၣ်တၢ်ဖျးဒိၣ်မး, ဘၣ်ဆၣ်သနာ်က့န့ၣ် လၢတၢ်သူၣ်တၢ်ဖျးအကျါန့ၣ် အဝဲမ့ၢ်စ့ၢ်ကီးပှၤတဂၤလၢအအဲၣ်သူၣ်ဖီလီၤပှၤတဂၤ, အဝဲအဲၣ်ဝဲဒၣ်ဖီဒိၣ်မး ဒီးအဝဲဖဲတဘျီလၢ်လၢ် အဝဲမ့ၢ်လဲၤဃုအီၣ်ဒၣ်ဒီးအမိၢ်အပၢ်မ့ၢ်ဂ့ၤန့ၣ် အဝဲ ဟဲက့ၤဂုာ်ကျဲးစၢးဒီး သူၣ်လီၤဝဲဒၣ်ဖီလီၤ ဟဲက့ၤထဲးန့ၢ်ဝဲဒၣ်ဖီသ့ၣ်တဖၣ်န့ၣ် ဒီးအဝဲန့ၣ်မ့ၢ်ပှၤတဂၤလၢသူၣ်လီၤဖီဒီးအဲၣ်ဖီန့ၣ်ဒီး ဖဲအဝဲထံၣ်ထီၣ်ဝဲဒၣ်ဖီသ့ၣ်တဖၣ် ဟဲဖးထီၣ်ဝဲဒၣ်အလွဲၢ်အကလုာ်ကလုာ်အဆၢကတီၢ်န့ၣ်, ဒီးလၢအဂီၢ်န့ၣ် ကဲသိးတၢ်ဟ့ၣ်န့ၢ်အီၤ တၢ်သးခုတခါဖဲအဝဲထံၣ်ဘၣ်ဝဲ, ဒီးတၢ်လၢဖီသ့ၣ်တဖၣ်အံၤန့ၣ် အသမူသကိးန့ၣ်လၢတၢ်ဒ်လဲၣ်န့ၣ် ဒ်ပသ့ၣ်ညါနုာ်အသိးလီၤ. အဝဲကွဲသ့ၣ်မ့ၢ်ဂ့ၤ, တၢ်ဖိလံၤဖိဃၢ်အဂၤသ့ၣ်မ့ၢ်ဂ့ၤဒီး အဝဲ ပမ့ၢ်ဘၣ်တဲကစီၤပ့ၤသ့ၣ်မ့ၢ်ဂ့ၤ, ကွဲၢ်လၢဘီသ့ၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်လီၤ. အါတက့ၢ်လၢ ပမ့ၢ်ဘၣ်တဲဒုး ဖီလၢ အဝဲ အခါအကျါန့ၣ် အဝဲကစီၤပ့ၤန့ၣ်အါတစဲး, ဖီအကျါန့ၣ် မ့ၢ်ကစီၤပ့ၤကွဲၢ်လၢဘီသ့ၣ်တဖၣ်န့ၣ်, ဖီလၢမ့ၢ်အိၣ်ဒီးအကၠီသ့ၣ်တဖၣ်န့ၣ်ဒုး အဝဲမၤသးကွဲးသ့ၣ်ဟဲယံၤ, ဘၣ်ဆၣ်သနာ်က့ဟီဒီးလံန့ၣ် အဝဲအဲၣ်ဝဲဒၣ်ဖီဒိၣ်မးပိာ်ခွါဖိတဂၤအံၤ ဘၣ်တဘျီန့ၣ်နီၤ ပမ့ၢ်ဘၣ်တဲန့ၣ်, တၢ်လၢပမ့ၢ်ဘၣ်တဲန့ၣ်ဒီး အဝဲ တၢ်တ့လီၤပာ်လီၤဝဲဒၣ် မူခိၣ်တဘ့ၣ်အဖီလာ် ဟီၣ်ခိၣ်တဖျၢၣ်အံၤအဖီခိၣ်အံၤဒီး တၢ်ဆၢကတီၢ်တၢ်ပာ်လီၤန့ၢ်ဝဲဒီးအခ့အခါအဆၢကတီၢ်သ့ၣ်တဖၣ်လီၤ. တၢ်စူၤအဆၢကတီၢ်, ဒီးတၢ်ကိၢ်အဆၢကတီၢ်, ဒီးတၢ်ချံၣ်အဆၢကတီၢ်လီၤနီၤ. အဝဲလၢထံလီၢ်ကီၢ်ပူၤန့ၣ် တၢ်ဆၢကတီၢ်အိၣ်ဝဲဒၣ်ဒ်န့ၣ်အသိး အခိၣ်ဃိန့ၣ် လံန့ၣ် အဝဲဂုာ်ကျဲးစၢးသူၣ်ဖီ, ဒီးအဝဲမ့ၢ်ပှၤတဂၤလၢအဲၣ်ဖီ, ဒီးတၢ်မၤအသးသ့သ့ဘၣ်ဘၣ်လီၤ. လၢလံ ဖိသၣ်လံဝဲအံၤ အသဝီဖိတဖျၢၣ်အံၤအပူၤန့ၣ် တဘျီန့ၣ် အဝဲ မူခိၣ်တစူၤဘၣ်နီၤ, ဘၣ်တနံၣ်န့ၣ် မူခိၣ်တစူၤဘၣ်. ခီဖျိလၢမူခိၣ်ဒုးမ့ၢ်တစူၤဘၣ်ဒီး ဆၢကတီၢ်ဘၣ်စူၤလံ, မ့ၢ်တုၤလီၤတၢ်စူၤကလဲာ် မူခိၣ်တစူၤဘၣ်ဒီး ပှၤတၢ်ကကိၢ်ဖးဒိၣ်ညါ ယအဲၣ်ဒိးတဲယၤန့ၣ်မး, တၢ်မ့ၢ်တစူၤဘၣ်ဒီး တၢ်ကကိၢ်ဖးဒိၣ်ညါ, အခိၣ်ဃိန့ၣ်ဒီး မူခိၣ်လီၤဒီးဟဲစူၤဘၣ်, အဝဲ တၢ်ဒီးကိၢ်နီၤ, တုၤလၢတၢ်မ့ၢ်ကိၢ်ဘျီန့ၣ်ဒီး ပသ့ၣ်ညါတမံၤလၢ အဝဲ ဟီၣ်ခိၣ်ညၣ်သ့ၣ်တဖၣ်န့ၣ် ဟဲဃ့ထီၣ်ထီၣ်ဝဲလီၤ. ဟီၣ်ခိၣ်ညၣ်သ့ၣ်တဖၣ်န့ၣ် ဟဲဃ့ထီၣ်ဒီး အဝဲကိးဝဲဒီးဝဲမၤဝဲလီၤ. ပှၤအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ပှၤသူၣ်ဘၣ်ဒိသးဘၣ်ဒိခီဖျိလၢမူခိၣ်တစူၤဘၣ်. အဘၣ်မနုၤအခိၣ်ဃိလဲၣ် အဝဲသ့ၣ်သူၣ်ဘၣ်ဒိသးဘၣ်ဒိလၢန့ၣ် မူခိၣ်တစူၤဘၣ်အခိၣ်ဃိန့ၣ်ဒီး အဝဲသ့ၣ်ကသူၣ်အီၣ်ဖျးအီၣ်တၢ်မ့ၢ်ဂ့ၤ, ဒီးသူၣ်လီၤပာ်လီၤတၢ်သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် အဝဲတကဲထီၣ်ကဲထီတဒိးန့ၢ်ဘၣ်ဝဲဒၣ် အသူးအသၣ်တကူးဘၣ်တဂၤဖိဘၣ်ဝဲဒၣ်လၢၤဘၣ်. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး အဝဲတၢ်ဖံးအီၣ်မၤအီၣ် တၢ်လုၢ်အီၣ်နီၢ်ခိသးသမူ တၢ်အီၣ်တၢ်အီဖးနးယါ. အခိၣ်ဃိန့ၣ်ဒီး အဝဲမ့မ့ၢ်လၢလ့တဂၤန့ၣ်ဒုး အဝဲ ခီဖျိမူခိၣ်တစူၤဘၣ်အခိၣ်ဃိဒီး အဖီန့ၣ်ဒုး သံဝဲဒၣ်နီၤ. အဖီသ့ၣ်တဖၣ်န့ၣ် ဃ့ထူးဃ့ထီနီၤ, အဝဲကလူၤဒၢၣ်ထံဒီးဟဲက့ၤလူအထံစ့ၢ်ကီး ဃုထံတဘၣ်ဘၣ်, ဘၣ်တဲန့ၣ် ဃုထံတဘၣ်ဘၣ်. ဒီးတကးဒံးဘၣ်န့ၣ် ပှၤခူၣ်ဝဲထံကမျၢၢ်န့ၣ်လၢယပူၤကွံာ်ပူၤနံၣ်ပူၤနံၣ်န့ၣ် ထံကမျၢၢ်ဝဲန့ၣ် ထံအိၣ်ဂ့ၤမး ဒီးထံခုၣ်ဂ့ၤမး ဒီးထံအါဂ့ၤမး, ထံအါဒီးထံဆှံယံာ်မးဘၣ်တဲန့ၣ်, ဘၣ်ဆၣ်နာ်က့ဃီဒီးန့ၣ် ဖဲဘၣ်ဝဲနံၣ်အဝဲန့ၣ်ဒုး ထံဒုးလီၤသ့ၣ်ညါကွံာ် ကမျၢၢ်ပူၤန့ၣ်ဒုးထံ တအိၣ်လၢၤဘၣ် အိၣ်ညါလၢအခံဒါန့ၣ်နီၤ, ပှၤလဲၤဒၢၣ်အိၣ်ဒၣ်ဝဲလၢ ပှၤကလုထံဖီမ့ၤအဂီၢ်လီၤ. မ့မ့ၢ်လၢပှၤကလူပှၤတၢ်ဖိတၢ်လံၤထံ မ့ၢ်ဝံၤဒီးပှၤကပျၢ်လီၤက့ၤဝဲလၢပှၤစံာ်ခီးဘိပူၤမ့ၢ်ဂ့ၤ, ဒီးပှၤကလူတၢ်ထံလၢဃုာ်ပူၤသံၣ်ပူၤမ့ၢ်ဂ့ၤန့ၣ်, ပှၤမ့ၢ်ကွၢ်ဝဲတၢ်လီၢ်တတီၤန့ၣ် လၢဒီးကစၢၢ်ခိၣ်ကလိကျါလၢ အဝဲဒူပူၤသဝီပူၤသ့ၣ်ထံဃံးထံကၤနိကၤထံသ့ၣ်နီၤ. အခိၣ်ဃိန့ၣ် ဟီၣ်ခိၣ်ညါထံၣ်သ့ၣ်တဖၣ်န့ၣ် တဂ့ၤလၢၤဘၣ်လီၤဒီး အဝဲဃ့ထီဒိၣ်လၢတၢ်ဖိတၢ်လံၤတဖၣ်န့ၣ်သံ ဒီးတကးဒံးဘၣ် လံန့ၣ်အဖီသံဝဲစ့ၢ်ကီး, ခီဖျိလၢဖိသၣ်လံဝဲအံၤ အဲၣ်ဘၣ်ဖီခိၣ်ဃိန့ၣ်ဒီး အဝဲအဖီသံဒီး အသးကအုးလီၤ. ဒီးမ့မ့ၢ်လၢအမိၢ်အပၢ်ဒီး အဝဲအဖီသံနာ်က့န့ၣ် တကဲသိးတၢ်တဘၣ်ဃူဘၣ်ဃးဒီးအီၤဘၣ်လီၤမးနီၤ. ဖဲန့ၣ် လံန့ၣ်အမိၢ်န့ၣ်တဲဝဲဒၣ်အီၤ, ဖိခွါဧၢနီၤ, အဝဲ နတဘၣ်စဲးသူၣ်ဖီလၢၤတဂ့ၤ တဲဝဲဒၣ်, နတဘၣ်ဆိကမိၣ်လၢနဖီလၢအဂ့ၢ်အကျိၤက့လၢၤတဂ့ၤ တဲဝဲဒၣ်. ဘၣ်မနုၤအခိၣ်ဃိလဲၣ်န့ၣ် အဝဲဟီၣ်ခိၣ်ညၣ်ဃ့ထီခိၣ်ဃိန့ၣ်န့ၣ် ဖီဒုတမူဘၣ် တဲဝဲဒၣ်. ဒီးဘၣ်ဆၣ်နာ်က့န့ၣ် တၢ်လၢဖိသၣ်လံဝဲအံၤန့ၣ် အဝဲမ့ၢ်ပှၤတဂၤလၢအအိၣ်ဒီးတၢ်ပညိၣ် တၢ်မုၢ်လၢ် တၢ်တခါလၢအမၤဝဲန့ၣ် အမိၢ်အပၢ် မ့ၢ်တြီအီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် အဝဲအဲၣ်ဒိးမၤပျးဝဲတုၤလၢအကတၢၢ်, ဘၣ်ဆၣ်သနာ်က့န့ၣ် အဝဲဒိကနၣ်အမိၢ်အပၢ်လီၤ. ဘၣ်ဆၣ်သနာ်က့ တၢ်တခါအံၤဖီတခါအံၤဒုး တမ့ၢ်တၢ်ဂ့ၢ်ကီဘၣ်မ့ၢ်နီၤ ဆိကမိၣ်န့ၣ်, အခိၣ်ဃိန့ၣ်ဒီး အဝဲတဒိကနၣ်အမိၢ်ဘၣ်, အဝဲဂုာ်ကျဲးစၢးဝဲလီၤ တပတုာ်ဝဲဒၣ် အဝဲအတၢ်သးစဲလၢ အဖီဝဲအံၤန့ၣ် အမျိုးသူတပျိာ်တဂ့ၤန့ၣ်မး အမျိုးသူတပျိာ်တဂ့ၤန့ၣ် အဝဲဂုာ်ကျဲးစၢး အဝဲကတဲာ်ကတီၤဝဲလီၤ. ဘၣ်ဆၣ်သနာ်က့ အမိၢ်အပၢ်တတဲအီၤ လၢတၢ်န့ၣ်အခိၣ်ဃိန့ၣ်ဒီး ဒ်သိးအဝဲအဖီအံၤန့ၣ် ကမူဒံး ဒ်သိးအဝဲအဖီအံၤန့ၣ် အဝဲ ကအိၣ်ဒီးတၢ်ဂံၢ်တၢ်ဘါ အဝဲအမျိုးသူတပျိာ်တဂ့ၤန့ၣ် ဝဲဃုကျဲဃုကပူၤလီၤ. ဘၣ်ဆၣ်သနာ်က့ တဆိပတုာ်ဝဲဒၣ်ဘၣ်. ဒီးဝဲဖဲန့ၣ် ခီဖျိလၢတၢ်တနံၣ်အဝဲအံၤန့ၣ် တၢ်ကိၢ်စ့ၢ်ခိၣ်ဃိဒုး သ့ၣ်ဖိဝၣ်ဖိသ့ၣ်တဖၣ်ဃ့ထူးဃ့ထီနီၤ, သ့ၣ်လၣ်အူဒၣ်လီၤဆှုနီၤ, မ့ၣ်အူသ့ၣ်အီၣ်တၢ်က့ၤနီၤ, ခိၣ်ဃိန့ၣ် တၢ်လီၤပျံၤလီၤပျီ ဘၣ်တဲန့ၣ် ဘၣ်ဆၣ်သနာ်က့န့ၣ် ဖိသၣ်ဖိလံအံၤန့ၣ် အဝဲတဆိပတုာ်အတၢ်မုၢ်လၢ်ဘၣ်လီၤန့ၣ် အဝဲလဲၤဝဲဒၣ်လၢပှၢ်ပူၤန့ၣ်, အဝဲလဲၤဝဲဒၣ်လၢပှၢ်ပူၤန့ၣ် အဝဲ ဃ့ဝဲဒၣ်အခွဲးဒီးအမိၢ်န့ၣ် မိၢ်ဧၢ တဲဝဲဒၣ်, တၢ်မိၢ်လဲၤဟးဘၣ်သးယသးလၢပှၢ်ပူၤဒီးယသမူသကိးထံနၤ တဲဝဲဒၣ်. ဒီးအမိၢ်တဲအီၤဒီး ဖိဒီးတၢ်ကိၢ်တၢ်ကဲၤဘၢဘၢအံၤ တဲဝဲဒၣ်, နကလဲၤနကက့ၤဒီး နဆိကမိၣ်ဒ်လဲၣ် တၢ်တကိၢ် တၢ်တဂဲၤဘၣ်နသးယါ. ဖဲန့ၣ်လံန့ၣ် တဲဝဲဒၣ်အမိၢ်တဖျၢၣ်လၢအမိၢ် ဝံသးစူၤပျဲယလဲၤ, အမိၢ်တဲအီၤဒီး နဘိၣ်သးလဲၤတလဲၤ ယမ့ၢ်ယၤအဖိ တဲဝဲဒၣ်. တၢ်မ့ၢ်သးဒီး လဲၤဒီးလဲၤကွၢ်လဲၤကွၢ် ပလီၢ်သူၣ်ပလီၢ်သး, တၢ်နဟးလၢမံၤလၢအပှၢ်ကျါလၢတဃူကျါတဃးကျါသ့ၣ်ဒီး ပဘၣ်ပလီၢ်သူၣ်ပလီၢ်သးဒီးဂုၢ်သ့ၣ်ဒးဘီမ့ၢ်ဂ့ၤ, ဒီးအဝဲတၢ်ဆၣ်ဖိကီၢ်ဖိလၢအဒူအကိာ်သ့ၣ်တဖၣ်မ့ၢ်ဂ့ၤ, ဒီးတဘျီတခီၣ်ဒီးတဲပြၢဖီတဃာ်သ့ၣ်မ့ၢ်ဂ့ၤ, ဒီးတကးဒံးဘၣ် တဘျီတခီၣ်ဒီးပဘၣ်ပလီၢ်စ့ၢ်ကီးပသးတဲဝဲ, ဒီးပှၤခူပှၤကညီလၢပှၤ အဂ့ၤအိၣ်ဒီးပှၤအၢအိၣ် ပှၤအၢအိၣ်ဒီးပှၤဂ့ၤအိၣ်ဘၣ်တဲ ပတၢ်လၢပှၤကညီအံၤအမိၢ်တဲ, ပထံၣ်အမဲာ်ပထံၣ်အသးဘၣ် သ့ၣ်က့ၣ်န့ၣ် ပ ပထံၣ်ပှၤကညီအသးက့န့ၣ် ပတထံၣ်ဘၣ်. အဃိန့ၣ်လဲၤဒီးပလီၢ်သူၣ်ပလီၢ်သး ဒီးသုးမုၢ်သုးသကိးသ့ၣ်တဖၣ်န့ၣ်, အဝဲတဲအမိၢ်တဘၣ်နီတမံၤဘၣ်. ဖဲဖဲန့ၣ်န့ၣ် အဝဲလဲၤလၢ ပှၢ်ပူၤန့ၣ် လဲၤဃုဝဲတၢ်လီၢ်တၢ်ကျဲလီၤ. အဝဲလဲၤလဲၤ အဝဲဟးဝဲန့ၣ် ဟးကွၢ်ဝဲန့ၣ် အဝဲလဲၤ လဲၤထံၣ်ဝဲဒၣ်လၢ အဝဲ တၢ်လီၢ်တတီၤနီၤ. အဝဲတၢ်လီၢ်တတီၤန့ၣ်ဒုး အဝဲမၤသး သ့ၣ်ဝၣ်န့ၣ်ဒုး အလၢ်လီၤဆူတလၢာ်ဒံးဘၣ်. မ့ၢ်ဝံၤဘျီန့ၣ်ဒီး လၢလ့ခါလၢကယီယီဒီး မ့ၢ်ဝံၤဘျီန့ၣ် ကဲသိးထံသ့ၣ်တဖၣ်န့ၣ် မဲာ်သံးဘၣ်ဆၣ်သနာ်က့န့ၣ် လၢလ့ကပၤန့ၣ် ထံလီၤဆူန့ၣ် ကၠီဒဲးကဲးကဲး ကဲးကဲး ကဲးကဲး ဖဲန့ၣ် ကွၢ်ဖဲန့ၣ် အဝဲလဲၤလီၤန့ၣ်ဒီး အဝဲထံၣ်အီၤဒီး အဝဲကွၢ်နီၣ်ဃာ်ဃဲ, အဝဲကွၢ်နီၣ်ဃာ်ဃဲလီၤဒီး အဝဲမၤနီၣ်မၤဃါဝဲဃဲ တိၢ်နီၣ်ဃာ်ဝဲ, ဘျီဒီးအဝဲဟး အဝဲဟးဒီးအမုၢ်သကိး, အဝဲဟးဒီးအမုၢ်သကိးန့ၣ်ဒီး အဝဲဟးဒီးဟး ဒီးနကဃုထီၣ်ဒီးတၢ်လၢ်သ့ၣ်တဘၣ်ယဲၢ်ဘၣ် အဝဲလဲၤလီၤဝဲဟးက့ၤဆူၣ်ဘၣ်, အဝဲဟဲက့ၤဘျီဒီး လၢလီၢ်ခံတနံၤန့ၣ် အဝဲတဲဒီးအမိၢ် ယအဲၣ်ဒိးလဲၤလၢပှၢ်ပူၤဒံးတဲ, ဒီးအမိၢ်တဲအီၤ ဖိနလဲၤလၢပှၢ်ပူၤကိးနံၤဒဲး တၢ်တဘှံးနသး, အဝဲတဘှံးသးဝဲတဲ ဖဲန့ၣ်တနံၤန့ၣ် အဝဲလဲၤန့ၣ် အဝဲလဲၤကၠီဝဲဒၣ်ဒီးပိာ်တူသ့ၣ်မ့ၢ်ဂ့ၤ ဒီးဘီကဆူသ့ၣ်မ့ၢ်ဂ့ၤနီၤ, ဖဲန့ၣ်အဝဲလဲၤန့ၣ် အဝဲလဲၤဘျီန့ၣ် အဝဲလဲၤကျီလီၤဝဲဒီးဝၣ် ကၠီဒီးဃဲ လဲၤကျီလီၤဝဲဒီးဝၣ်, ကျီလီၤဝဲဒီးဝၣ်ဝံၤန့ၣ် အဝဲလဲၤခူၣ်လီၤပၠးဝဲဒီးတၢ်ပိၤန့ၣ်နီၤ, ခူၣ်လီၤဝဲဒၣ်တၢ်ပိၤန့ၣ် အဝဲ တဆူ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 နီၤ, ဝံၤလီၤအဝဲဆဲးနီၣ်ဃာ်ဝဲဒီး တၢၢ်န့ၣ်တဘိတဘိတဘိဘိနီၤ, အဝဲဆဲးနီၣ်ဃာ်ဝဲ ဒီးဝၣ်န့ၣ် ဒီးဝၣ်က့ၤန့ၣ်, ကျီန့ၢ်ဝၣ်န့ၣ် တဝီၤကံၢ်လၤ တဝီၤကံၢ်လၤန့ၣ် မၤနီၣ်ဃာ်ဝဲတဘိတဘိလီၤ အဝဲခူၣ်လီၤတၢ်ပိၤတဆူတဆူတဆူ, အဝဲလဲၤ ဖဲန့ၣ်အဝဲလဲၤကၠီဃုာ်ဝဲဒီးတၢ်ချံတၢ်သၣ်သ့ၣ်မတၤလီၤဒီး ဖဲန့ၣ်အဝဲလဲၤသူၣ်လီၤဝဲနီၤ, အဝဲလဲၤသူၣ်လီၤန့ၣ် အဝဲသူၣ်လီၤဃုာ်ဒီးသံၣ်ဒီးဖီဒီးသ့ၣ်သ့ၣ်မတၤနီၤ, လဲၤသူၣ်လီၤဃုာ်ဝဲဒီးတၢ်ချံတၢ်သၣ်သ့ၣ်တဖၣ်န့ၣ် သူၣ်လီၤဝဲလီၤ. ဖဲန့ၣ်န့ၣ် အဝဲဒုး အဝဲလဲၤသူၣ်လီၤဝဲတဘျီန့ၣ် အဝဲဖဲတၢ်ထံလီၤကၠီအလီၢ်လိၣ်န့ၣ် အဝဲခူၣ်န့ၢ်ဝဲတၢ်ပူၤဖဲန့ၣ်, အဝဲခူၣ်န့ၢ်တၢ်ပူၤလီၤန့ၣ် အဝဲလဲၤလီၤဟဲလီၤကၠီဝဲဒီးပူတဖျၢၣ်, ကဲသိးကလၤပူက့ခီသ့ၣ်တဖၣ်န့ၣ်ဒီး ကိးန့ၢ်ဝဲက့ၤလီၤဒီးလဲၤဒိးလီၤဃာ်ဝဲန့ၣ် အတၢ်လီၤကၠီဒီဒီနၤန့ၣ် အဝဲ အထံန့ၣ် ပာ်ဖှိၣ်သးအါထီၣ်က့နီၤ, နကအီၣ်ဒုးတမ့ၢ်တၢ်အညီမးနီၤ, ဘၣ်ဆၣ်သနာ်က့ နကလူန့ၣ် အဝဲနတၢ်ဖိတၢ်လံၤထံဒုးဖဲန့ၣ်န့ၣ်, ဖဲန့ၣ်ဒီးအဝဲဂုာ်ကျဲးစၢးလဲၤမၤဝဲဒ်န့ၣ် တနံၤဘၣ်တနံၤ တသီဘၣ်တသီနီၤ, အဝဲလၢ လဲၤလၢမုၢ်ဂီၤခီန့ၣ်, မုၢ်ဂီၤခီန့ၣ်ဒီး အဝဲလဲၤလၢအထံဖိန့ၣ် အထံန့ၣ်လီၤကၠီန့ၢ်အတၢ်န့ၣ်အါထီၣ်က့ အတၢ်အါထီၣ်က့ဘျီဒီး အဝဲလဲၤကွၢ်ဝဲဒီးအဝဲလူဝဲအထံ, အဝဲဟးလူကၠီၣ်န့ၢ်ဝဲ အဝဲအပူၤတဆူတစဲး တစဲး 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 တစဲး, ဒီးအထံန့ၣ်အိၣ်ပိၢ်ဒံး အိၣ်ပိၢ်ဒံးလီၤဒီးပာ်ဃာ်ဝဲဒီးလီၤကၠီဝဲ, ဘျီဒိးန့ၢ်ဝဲဒိးန့ၢ်ဝဲယံာ်ဘျီဒီးအတၢ်န့ၣ်အါထီၣ်က့, ဟါလီၤခီန့ၣ် အဝဲလဲၤဒီးအဝဲလူဝဲတဘျီဒီး အဝဲလဲၤမၤဂီၤဘျီ ဟါဘျီပှၤ တၢ်န့ၣ်တ့ၢ်တၢ်န့ၢ်အီၤဖးယံာ်ညါက့နၤ, ဒီးတမူတကိးသ့ၣ်တဖၣ်တဘျီတခီၣ်န့ၣ် ထံၣ်ထွဲအခံ ဒီးဟဲက့ၤတဲပၠးအမိၢ်က့, ဒီးတမူတကိးသ့ၣ်တဖၣ်ထံၣ်ထွဲအခံလီၤဒီး တမူတကိးသ့ၣ်တဖၣ်န့ၣ် တဲဝဲဒၣ်အီၤ လံ နမ့ၢ်နခိၣ်နူာ်နမၤတၢ်ဘၣ်ဃီ တဲဝဲဒၣ်, နဟဲသူၣ်လီၤသ့ၣ်သူၣ်လီၤဝၣ် နဟဲသူၣ်လီၤသ့ၣ်သူၣ်လီၤဖီန့ၣ် အဝဲနဘၣ်ဟဲလူပၠးအထံ အဝဲဂီၤဘျီဟါဘျီ ဂီၤဘျီဟါဘျီ, အဝဲတၢ်တဘှံးနသူၣ် တၢ်တဘှံးနသးယၤ တဲဝဲဒၣ်. လံန့ၣ်ဒုး တတဲဝဲနီတမံၤဘၣ်, တဒိကနၣ်ပှၤကညီဘၣ် ပှၤဂုာ်ကျဲးစၢးလူဝဲနီၤ. တၢ်ဖိတၢ်လံၤဒုး နမ့ၢ်ဂုာ်ကျဲးစၢးလူဝဲထံဒုး ယနာ်လၢကဟဲမ့ၢ်တပှၢ်ကတၢၢ်လီၤဖဲန့ၣ်. ဖဲန့ၣ် အဝဲသူၣ်ဝဲတၢ်လီၢ်တက့န့ၣ် ဖးလဲၢ်ညါနီၤ ပဘၣ်လူဝဲထံတဂၤလီၤ. ပှၤနလဲၤသူလၢဂီၤခီတဘျီန့ၣ် ဘၣ်တပျၢ် သူၣ်ဝဲညါတအံၤဘၣ်နီၤ သူၣ်ဝဲညါ, အဝဲလ့ကပၤလီၤန့ၣ် ဘိၣ်ကအိၣ်နီၤ ကစၢၢ်ဒီးကပၤဃီနီၤ ဖဲန့ၣ် ကဘၣ်ဝဲဟးတိၢ်နီၣ်ဖဲန့ၣ် လူဝဲထံလူလူ, ဒီးသူၣ်လီၤဝဲဒီးဖီသ့ၣ်မ့ၢ်ဂ့ၤဖဲန့ၣ်, ဘျီဒၣ်န့ၣ် အတ့တၢ်ဝဲဒၣ် အဝဲကအိၣ်ညီလၢ အသီတဆံဘျဲၣ်ဘျဲၣ်တလါက့ၤနၤ, ဘျီဒုးကွၢ်ဒုး တကၠိၢ်ဖိလီၤန့ၣ်ဒုး တ့တၢ်တလါဘျဲၣ်ဘျဲၣ်လီၤဒုး အတၢ်မုၢ်တၢ်ဘိကဲသိးအသူၣ်လီၤဝဲ တၢ်ချံသ့ၣ်တစဲးန့ၣ် အဝဲထံၣ်ဝဲတၢ်ဟဲမၤန့ၣ် ပူၤဆူ ပူၤဆူ ပူၤဆူနီၤ မဲာ်အီၣ်ဆိတနီၤ မဲာ်အီၣ်နီၤစးတနီၤ, ပှၢ်ဝဲလဲၤကွၢ်ဝဲလီၤဒုး အဝဲသးခုယဲနၤ, ပှၢ်ဝဲသးခုယဲဘျီ အဝဲနံၤထီၣ်ဝဲကမူၣ်ကမူၣ် ပှၢ်ဝဲထံၣ်လီၤ လဲၤလူဝဲထံခုမးနီၤ လူဝဲထံမးမးနီၤ ယတဲန့ၣ် အဝဲလူလူလူ လူဝဲထံအဘျီအါဘျီန့ၣ်ဘျီဒီး အတၢ်န့ၣ် ဟဲဒိၣ်န့ၢ်အီၤက့ၤနီၤ, ပှၢ်တကၠိၢ်ဖိလီၤန့ၣ် ဖီသ့ၣ်တဖၣ်န့ၣ် ဟဲဖီထီၣ်က့ၤက့ၤ ဒိၣ်ထီၣ် ဒိၣ်ထီၣ်ဘျီဟဲဖီထီၣ် ဒီးသ့ၣ်သ့ၣ်တဖၣ်န့ၣ် ဟဲဒိၣ်ထီၣ်ကယီကယီ ကယီကယီလီၤ ယံာ်ဘျီ အဝဲတလိၣ်လူအထံလၢၤဘၣ် တၢ်လၢသ့ၣ်န့ၣ် ယအဲၣ်ဒိးတဲန့ၣ် အဝဲ တုၤလၢအဝဲစဲးအဂံၢ်မ့ၢ်န့ၢ်လီၤန့ၣ် နလိၣ်လူထံဘၣ် တမ့ၢ်တၢ်ဖီလၢနဘၣ်လူထံ, အသနာ်က့ဒီးဖဲန့ၣ်ဒီး အဝဲဂုာ်ကျဲးစၢးလူဝဲလီၤ. ယံာ်လီၤပှၤတၢ်န့ၣ်တံာ်တာ်အီၤ လၢအနံၣ်ယဲၢ်ဘျီဒုး ပှၤတၢ် သ့ၣ်ဖိဝၣ်ဖိသ့ၣ်တဖၣ်န့ၣ်ဒုး မၤသးဟဲဒိၣ်ထီၣ်မၤလါဟ့ထီၣ်ဘျီဒုး ပှၤတၢ်လီၢ်တတီၤန့ၣ် ခုၣ်လီၤက့ၤနီၤ. ပှၤခုၣ်လီၤက့ၤဘျီဒီး မၤသးလ့တကၠိၢ်န့ၣ် ထံဟဲလီၤကၠီၤအါထီၣ်က့ၤနီၤ. ပှၤထံဟဲလီၤကၠီၤအါထီၣ်က့ၤဒီး ဖီသ့ၣ်တဖၣ်န့ၣ် ဟဲဖီထီၣ်အိၣ်ယါအုး ပှၤကွၢ် ပှၤမ့ၢ်လဲၤဖျးဘၣ်ဖဲဝဲ အဝဲလံ လဲၤသူၣ်လီၤဝဲတၢ်လီၢ်တလီၢ်န့ၣ် အကစၢၢ်တလီၢ်န့ၣ် ပှၤထံၣ်ဝဲဒၣ်သံၣ် ပှၤထံၣ်ဝဲဒၣ်ဖီနီၤ, ဒီးသ့ၣ်သ့ၣ်တဖၣ်န့ၣ် ဖျါညါလါဟံၣ်အိၣ်တကိးနီၤ, ပှၤကွၢ်ဝဲဒၣ်ဃီန့ၣ် အဝဲယၤဒုး လီၢ်ခံန့ၣ်နီၤ, အဝဲ ဖိသၣ်လံန့ၣ်ဒုး အဝဲမၤသး အဝဲအသံၣ်အဖီန့ၣ် အချံလီၤတဲာ်က့ၤလၢလီၢ်ခံဘျီန့ၣ် တၢ်ကၠီအူလီၤဂ့ၤသ့ၣ်မတၤန့ၣ်ဘျီန့ၣ်လီၤ. အဝဲအသံၣ်အဖီန့ၣ် န့ၢ်ဘၣ်က့ၤတၢ်ဂံၢ်တၢ်ဘါဘျီဒီး ကဲသိးအသ့ၣ်သ့ၣ်တဖၣ်န့ၣ် န့ၢ်ဘၣ်က့ၤထံန့ၢ်ဘၣ်က့ၤနိနီၤ. ဘျီန့ၣ်ဒီးမၤသးစဲးဒိၣ်ထီၣ်ဘၣ်က့ၤယံာ်ဘျီန့ၣ် တၢ်တလီၢ်တီတီန့ၣ် ကဲထီၣ်က့ၤပှၢ်ဖးဒိၣ်တဘ့ၣ်နီၤ, ကဲထီၣ်က့ၤပှၢ်ဖးဒိၣ်တဘ့ၣ်ဘျီဒုး အဝဲထိၣ်ဖိလံၤဖိသ့ၣ်မတၤမ့ၢ်ဂ့ၤ နီၤ တၢ်ဖိတၢ်လံၤ တၢ်ဖိတၢ်ဃၢ်ဒ်ဟဲက့ၤအိၣ်ဖှိၣ်မုာ်မး, နမ့ၢ်လဲၤကွၢ်ဖဲဖဲန့ၣ် တဲဝဲဒၣ် နမ့ၢ်လဲၤဖျးဘၣ်ဖဲန့ၣ်မ့ၢ်ဂ့ၤ, နမ့ၢ်လဲၤတုၤဘၣ်ဖဲန့ၣ်သ့ၣ်မ့ၢ်ဂ့ၤန့ၣ် သံၣ်ဖီသ့ၣ်တဖၣ်န့ၣ် နၢမူတရူးနီၤ, တၢ်န့ၢ်အီၤက့ၤလၢခံနံၣ်ပူၤကွံာ်လၢသၢနံၣ်လွံၢ်နံၣ်ယဲၢ်နံၣ်သ့ၣ်ဘျီဒုး လံတဂၤန့ၣ် အနီၢ်ကစၢ်ဒုး ဖိသၣ်ခွါထီၣ်လံနီၤ, တဝီသ့ၣ်ဒိၣ်ထီၣ်လံနီၤ, ဖိသၣ်ခွါထီၣ်က့ၤ တဝီဒီးဒိၣ်ထီၣ်က့ၤဘျီဒီး အနီၢ်ကစၢ်ဒုးစ့ၢ်ကီးန့ၣ် အဝဲဘၣ်ဃုဖံးဃုမၤက့ၤလီၤ ဖဲန့ၣ်ဒုးနီၤ, ဘၣ်ဃုဖံးဃုမၤဘျီဒုး အဝဲလဲၤဟးဝဲလၢတၢ်လီၢ်အဂၤနီၤ, ဖဲန့ၣ်န့ၣ် တဘျီဘျီန့ၣ် အမုၢ်အသကိးသ့ၣ်တဖၣ်န့ၣ်မ့ၢ်ဂ့ၤနီၤ, ဘျီခီန့ၣ် မ့ၢ်လဲၤဟးဘၣ်ဖဲတၢ်လီၢ်တတီၤန့ၣ် အဝဲသ့ၣ်နီၣ်ထီၣ်ဘၣ်က့ၤဝဲလံမးမးလီၤနီၤ, သ့ၣ်နီၣ်ဘၣ်က့ၤအဖိသၣ်ဖိဝဲန့ၣ် ဒိၣ်မးအသကိးဝဲန့ၣ်, ကွၢ်ဝဲဒၣ်ခီဖျိလၢလံအံၤန့ၣ် အတၢ်ဂုာ်ကျဲးစၢးဒီးအတၢ် တူၢ်ဆါခီၣ်ဆါသးအဝဲအံၤန့ၣ် ကဲဘျုးကဲဖှိၣ်ဘၣ်က့ၤ ပဝဲပအိၣ်လၢလီၢ်ခံတကၠိအံၤ ဘၣ်မနုၤဃိဃိလဲၣ်န့ၣ်ဒီး ပျီက့ၤဖိဒံဖိသၣ်လၢလီၢ်ခံတကၠိန့ၣ် အဝဲသ့ၣ် လဲၤဟးပိာ်မုၣ်ဖိသ့ၣ်တဖၣ်န့ၣ် မ့ၢ်လိၣ်ဘၣ်သံၣ် မ့ၢ်လိၣ်ဘၣ်ဖီန့ၣ် လဲၤဝဲဖဲတၢ်လူၢ်တတီၤန့ၣ်ဒီး ဒိးန့ၢ်ဘၣ်ဝဲသံၣ် ဒိးန့ၢ်ဘၣ်ဝဲဖီနီၤ, မ့ၢ်ဝံၤလီၤဒီးန့ၣ် တၢ်လီၢ်တတီၤန့ၣ် ပှၤမ့ၢ်လိၣ်ဘၣ်သံၣ်လိၣ်ဘၣ်ဝၣ်သ့ၣ်မနုၤ ပှၤမ့ၢ်လဲၤဖဲတၢ်လီၢ်တတီၤန့ၣ် အဝဲသ့ၣ်ပိာ်ဝဲပိာ်က့ၤက့ၤနီၤ အခိၣ်ဃိန့ၣ်ဒီး အဝဲ ပူဖိအံၤဝဲအံၤန့ၣ် အဝဲလဲၤကတၢၢ်ဝဲသးကကါအံၤလီၤ. ဘၣ်မနုၤဃိဃိလဲၣ် ပူဖိဝဲအံၤန့ၣ် အဝဲလၢယဂီၢ်န့ၣ် ဒိးန့ၢ်ဘၣ်ဝဲဒၣ် တၢ်လၢပှၤကညီန့ၣ် တၢ်လၢနမၤအီၤတခါန့ၣ် မၤအီၤလၢတၢ်သူၣ်စဲသးစဲ, တဘၣ်ကနၣ်ပှၤလၢခိၣ်လၢဃၢၤ အတၢ်စံးတၢ်ကတိၤတဂ့ၤ မၤအီၤလၢအဂ့ၤကတၢၢ်, မ့ၢ်ဝံၤလီၤဒီးနမၤန့ၣ် တၢၣ်ပီၣ်ဒီးမိၢ်ဒီးပၢ်, ဖဲန့ၣ်ခါန့ၣ် လံန့ၣ်ဒုးအမိၢ်အပၢ်ဒုး တယံာ်ပတဲတ့ၢ်လီၤ, အဝဲ ကတဲကမူးတဲကမၣ်ဘၣ်အီၤ, ဘၣ်ဆၣ်သနာ်က့ဃီန့ၣ် လံန့ၣ် အဝဲဟဲက့ၤတဲသကိးဒီးအမိၢ်, ဟဲက့ၤတဲသကိးဒီး တလိၣ်ဘၣ်မိၢ်တဲဝဲဒၣ် တၢ်အဝဲအံၤ နကထံၣ်ဘၣ်က့ၤအဆၢလၢတၢ်လီၢ်ခံလီၤ. ဒီးအမိၢ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤစ့ၢ်ကီးလီၤဖိ, မၤတဘၣ်ဘၣ်တဲဝဲ, တဲဝဲလၢ အဝဲ နမ့ၢ်ဂုာ်ကျဲးစၢးဒုး လီၢ်ခံဒုး အဝဲနတၢ်စံၣ်စိၤတဲစိၤဒုးကကွဲးတ့ၢ်သးတၢ်ဃီဖဲန့ၣ်, ဒီးအတၢ်စံၣ်စိၤတဲစိၤဒုးကွဲးတ့ၢ်ညီသးသပှၢ်ကတၢၢ်ဖဲန့ၣ်နီၤ. အခိၣ်ဃိန့ၣ်ဒီး တၢ်တခါလၢပမၤအီၤန့ၣ် မၤအီၤမ့ၢ်လီၤတံၢ်လီၤဆဲး, ဒီးမၤတၢ်စ့ၢ်ကီးန့ၣ် တၢၣ်ပီၣ်တၢၣ်ပီဒီးခိၣ်ဒီးနၢ်ဒီးမိၢ်ဒီးပၢ် ဒီးသမူဒီးသကိး လံန့ၣ်ကွၢ်ဝဲဒၣ်လၢအဝဲလဲၤသူၣ်လီၤသ့ၣ်န့ၣ် တမ့ၢ်လၢအမၤကမၣ်တၢ်သိၣ်တၢ်သီဘၣ်. ဒီးလဲၤသူၣ်လီၤဖီစ့ၢ်ကီးန့ၣ် တမ့ၢ်လၢမၤကမၣ်တၢ်သိၣ်တၢ်သီဘၣ်. အခိၣ်ဃိန့ၣ်ဒီး နာ်ဝဲဒၣ်လၢတၢ်ဝဲအဘၣ်တၢ်သိၣ်တၢ်သီဒီး အဘၣ်ဝဲဒၣ် အဝဲနံၤဆၢၣ်အဝဲ အတၢ်အိၣ်သးလီၤအခိၣ်ဃိန့ၣ်ဒီး လံန့ၣ်ဒုး မၤလါဟ့ဘၣ်က့ၤဝဲ ဒီးပာ်တ့ၢ်ဘၣ်ဝဲတၢ်စံၣ်စိၤတဲစိၤဖဲန့ၣ် တုၤလၢလီၢ်ခံလီၤန့ၣ် ပှၤအါဂၤန့ၣ် မ့ၢ်ထံၣ်ဘၣ်ဝဲဒၣ်ပှၢ်ဝဲန့ၣ်ဒီး သ့ၣ်နီၣ်ဘၣ်က့ၤဝဲ ဖိအတကိးလံဝဲဒီးဖိသၣ်လံဝဲန့ၣ်လီၤ. ကဲနီၤ အဝဲဒၣ်ပူဖိအိၣ်ဝဲဒၣ်တယုၢ်ဒံး မ့ၢ်ဘၣ်တဲန့ၣ် ပူဖိအိၣ်ဝဲဒၣ်တယုၢ်ဒံး ပူဖိလၢအလီၢ်ခံ ပူဖိလၢအမဲာ်ညါတယုၢ်အံၤန့ၣ် အဝဲဒၣ် လၢတဝီဖိတဖျၢၣ်အပူၤက့ မ့ၢ်ဘၣ်တဲန့ၣ် လၢတဝီဖိတဖျၢၣ်အပူၤန့ၣ် တဝီဝဲအံၤန့ၣ် အိၣ်သူၣ်လီၤအသးန့ၣ်ဒုး ပမ့ၢ်ဘၣ်တဲန့ၣ် န့ၢ်ဝဲဒၣ်လၢတၢ်လီၢ်ပၢၤပၢၤကစၢၢ်ခံလူၢ်ဆဲးလီၤအသး တၢ်လီၢ်တတီၤန့ၣ် ဒီးတဝီဝဲတမ့ၢ်လၢတဝီကဒိၣ်ယဲၢ်ယဲၢ်ကိယဲၢ်ဘၣ်, တမ့ၢ်လၢကဆံးန့ၣ်ယဲၢ်ကိန့ၣ်တမ့ၢ်ယဲၢ်ဘၣ်. တၢ်ဂီၢ်ဝဲဒီး အဝဲအိၣ်သူၣ်လီၤသးဒီး အဝဲအိၣ်သူၣ်လီၤဃုာ်အသးဒီး ကၠီဒီးဖၠါဒီး ကၠိဒီးကီၢ်ဒီးစူၤဒီးစဲသဲးမူးမူးနီၢ်နီၢ်က့ၤနီၤ, အဝဲအိၣ်ဒၣ်ဒီးတၢ်မၤလိမၤဒိးလီၢ်မူးမူးနီၢ်နီၢ်နီၤ. ဒီးပှၤဒူဖိတဝီဖိဖဲန့ၣ်သ့ၣ်တဖၣ်န့ၣ်ဒီး အဝဲအတၢ်လုၢ်အီၣ်သးသမူဒုးတနီၤဒုးကဲဒိၣ်အိၣ် တနီၤနီၤဒုးအဖှီၣ်အိၣ်, ဒီးဘၣ်ဆၣ်သနာ်က့ဃီဒီး ဒ်ပသ့ၣ်ညါတၢ်အသိးလီၤ ပပှၤကညီကစၢၢ်ခိၣ်အတၢ်အိၣ်မူအတၢ်အိၣ်သးဒုး ဒ်ပသ့ၣ်ညါဒုး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒုး တၢ်ထူစံာ်ဖဲးဃုာ်ခါန့ၣ်ဒုး မ့ၢ်ဝဲဒၣ် nature သဘာဝခါလၢ တၢ်ဟ့ၣ်သါန့ၢ်ဝဲဒၣ် ပပှၤကညီလၢခံလၢပျၢၤန့ၣ်လီၤ. အကီၢ်ဃိန့ၣ်ဒီး လၢတဝီဝဲအံၤအပူၤန့ၣ် ပှၤတနီၤနီၤန့ၣ် အိၣ်ဒီးကျီၢ်ဒီးပနၢ်, တနီၤနီၤဒီး အဝဲ အိၣ်ဝဲဒီးထိၣ်ဒီးဆီ, တနီၤအိၣ်ဒီးသံၣ်ဒီးဃုာ် ယၤန့ၣ်, ဒီးပှၤလုၢ်အီၣ်သးသမူန့ၣ် မ့ၢ်ဘၣ်တဲဒ်ဒ်ပတဲညီနုၢ်အသိးန့ၣ်ဒီး ဒီးတၢ်ဃုအီၣ်ဃာ်အီၤ ဘၣ်တဲန့ၣ် တၢ်လၢ ဃုခးအီၣ်တၢ်သ့ၣ်မ့ၢ်ဂ့ၤ, ဒီးတၢ်ဃုကဝဲၤအီၣ်ညၣ်မ့ၢ်ဂ့ၤ, တၢ်လီၤဒုး လီၤ တၢ်လဲၤဒိးပဲာ်သ့ၣ်မ့ၢ်ဂ့ၤ, တၢ်ယူၤခးအီၣ်ညၣ်သ့ၣ်မ့ၢ်ဂ့ၤ, တၢ်ဟးတခွဲအီၣ်ညၣ်သ့ၣ်မ့ၢ်ဂ့ၤ, အိၣ်ဝဲတၢ်ကျါန့ၣ်လီၤ. ပှၤကညီလၢခံလၢပျၢၤ တၢ်လုၢ်အီၣ်အသးသမူ ဘၣ်တဲ ဒီးဖဲန့ၣ်ဒီး အဝဲပှၤမၤဒ်န့ၣ် ဘၣ်ဆၣ်သနာ်က့န့ၣ်ဒီး ပှၤဒုးဒိၣ်ထီၣ်ဘၣ်တဝီက့ၤ, တဝီက့ၤနီၤ. ဒီးတဝီဝဲန့ၣ် အပူၤန့ၣ် အိၣ်စ့ၢ်ကီးဒီးကၠိဒီးကီၢ် ဒီးတၢ်ဆါဟူးတၢ်ဆါဟံၣ်သ့ၣ်မ့ၢ်ဂ့ၤ, အိၣ်ညီမူးမူးနီၢ်နီၢ်ယ့ၤ ဘၣ်တဲန့ၣ်, ဒီးအဝဲအိၣ်သူၣ်လီၤသးဃီန့ၣ် တယံာ်တဘိဒီး ခူဒီးဝ့ၢ်ယ့ၢ် ဘၣ်, ဘၣ်ဆၣ်သနာ်က့ဒီး မ့ၢ်ဘၣ်တဲဒီး လၢအယံၤဒုးတယံာ်ထဲန့ၣ်တယ့ၢ်ဘၣ်, လၢအဘိးဒုးတဘိးယီၢ်ကိၢ်ယ့ၢ်ဘၣ်. ဒီးပှၤအိၣ်လၢခူလၢဝ့ၢ်သ့ၣ်တဖၣ်န့ၣ်ဒီး ဟဲထီၣ်ဟ့ၣ်ဝဲတၢ်သိၣ်လိမၤဒိးမ့ၢ်ဂ့ၤ, ဒီးပှၤအိၣ်လၢခူလၢဝ့ၢ်သ့ၣ်တဖၣ်န့ၣ်ဒီး တဘျီခီၣ်ဟဲပှ့ၤတၢ်မ့ၢ်ဂ့ၤ, ဒီးပှၤအိၣ်ဖဲဒူပူၤသဝီပူၤသ့ၣ်တဖၣ်အံၤ လဲၤလီၤဆါလၢခူပူၤဝ့ၢ်ပူၤမ့ၢ်ဂ့ၤဒီး အိၣ်က့ၤ ဘၣ်တဲန့ၣ်, ခိၣ်ဃိန့ၣ်ဒီး အဝဲလၢသဝီပူၤန့ၣ် လၢပှၤမၤလိတၢ်အကျါန့ၣ် လၢတီၤဖုၣ်ကၠိန့ၣ် အဝဲ ဖိသၣ်ပိာ်ခွါအိၣ်ဝဲဒၣ်သၢဂၤက့ၤနီၤ. တၢ်လၢတၢ်ပိာ်ခွါဖိသၣ်သၢဂၤအံၤန့ၣ် အဝဲမ့ၢ်ဖိသၣ်ပိာ်ခွါသၢဂၤလၢ အဝဲ မၠဲကဲက့ၤ မ့ၢ်ဘၣ်တဲန့ၣ် အဝဲသ့ၣ်န့ၣ် အိၣ်ဃူအိၣ်ဃဲၤတကဲအါဘၣ်, မ့ၢ်ပှၤလၢလံာ်လူၤကျိၤစှၤ, ပှၤကညီန့ၣ်အိၣ်တနီၤ, ဘၣ်မနုၤအဃိလဲၣ် ပကဲထီၣ်ပှၤကညီန့ၣ် အါဂၤအါမံၤအါမံၤလီၤ မ့ၢ်လီၤ. အဝဲတနီၤနီၤဒုး အဲၣ်ဒိးအိၣ်က့ၤဒုး, တနီၤနီၤဒုး အဲၣ်ဒိးရ့ဒံးရ့သကိးအါ, တနီၤနီၤဒုး သကိးအါဘၣ်တမုာ်တဂၤခံဂၤဖိ, တနီၤနီၤဒုး နီတဂၤဘၣ်မးန့ၣ် အဝဲသ့ၣ်ဘၣ်အီၤမုာ်ဒံးယၤန့ၣ်, အခိၣ်ဃိန့ၣ် ဒ်န့ၣ်အသိးန့ၣ် တၢ်ပိာ်ခွါဖိသၢဂၤမ့ၢ်ပိာ်ခွါလၢလံာ်လူၤကျိၤစှၤ, ဒီးပိာ်ခွါဖိသၢဂၤန့ၣ် အမံၤန့ၣ်ဒုး နီၣ်ဂံၢ်တၢတဂၤန့ၣ် အမံၤမ့ၢ်ဝဲဒၣ်လၢ Rafi နီၤ, ခံဂၤတဂၤန့ၣ် အမံၤဝဲဒၣ်လၢ အဝဲ Leo, ဒီးသၢဂၤတဂၤန့ၣ် အမံၤဝဲဒၣ်လၢ Emma လီၤ. Rafi ဒီး Leo ဒီး Emma အဝဲသ့ၣ်ဒီသကိးသၢဂၤအံၤန့ၣ် ဒီးအဝဲသ့ၣ်မ့ၢ်လံာ်လူၤကျိၤစှၤဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်ဖိသၣ်ပိာ်ခွါသၢဂၤလၢ အိၣ်ဒီးတၢ်ပာ်လုၢ်ပာ်ကဲ အိၣ်ဒီးတၢ်ပာ်လုၢ်ပာ်ကဲ မ့ၢ်လၢအဝဲသ့ၣ်ဒီသကိးသၢဂၤဒီး ပိာ်လိာ်သးက့ၤဒီးလံာ်လူၤကျိၤစှၤ, ဘၣ်ဆၣ်သနာ်က့ဒီး မ့မ့ၢ်လၢ မ့ၢ်ဘၣ်ကွၢ်လၢသကဲးပဝး လၢအဂၤတကပၤဃီဒီး မ့ၢ်ပှၤလၢလီၤယူးယီၣ်ပာ်ကဲ လီၤကွၢ်လိ အိၣ်က့ၤနီၤ. ပှၤသးပှၢ်တဲဝဲဒၣ်လၢပှၤကညီန့ၣ် ဂ့ၤတလၢဒီး အအၢတကၠီစ့ၢ်ကီးဘၣ်န့ၣ်မး. အခိၣ်ဃိန့ၣ်ဟီဒီး တၢ်ပိာ်ခွါဖိသၢဂၤအံၤန့ၣ် တဘျီန့ၣ် အဝဲသ့ၣ်န့ၣ် တဲအါလိာ်သး, တမ့ၢ်အဝဲသ့ၣ်တဲအါတၢ်ဒီးပှၤဂုၤပှၤ, အဝဲသ့ၣ်တဲအါလိာ်သးတၢ်ဒီမုၢ်ဒီသကိးစဲန့ၣ် ဒီးဖဲန့ၣ်န့ၣ် အဝဲသ့ၣ်န့ၣ် တဲအါလိာ်သးဒီမုၢ်ဒီသကိးဘျီန့ၣ်လီၤန့ၣ် လီၤဂာ်ဝဲဒၣ်ကဲသိးအဝဲသ့ၣ်န့ၣ် အသးဖိန့ၣ် ဟဲပၢၢ်ထီၣ်က့ၤဝဲဒၣ်လၢ ကဲသိးလၢတအဲၣ်ဒိးညီကတိၤတထံၣ်လိာ်သး တဂၤဒီးတဂၤလၢၤဘၣ်နီၤ. ဒီးဖဲန့ၣ်န့ၣ် အသရၣ်မုၣ်န့ၣ် ထံၣ်အတၢ်အိၣ်သးမၤသးဒ်န့ၣ်ဘျီဒီး အသရၣ်မုၣ်န့ၣ်ကိးထီၣ်အဝဲဒၣ်အဝဲသ့ၣ်ဒီသကိးသၢဂၤန့ၣ်လီၤ. အဝဲသ့ၣ်သရၣ်မုၣ်န့ၣ် ကိးထီၣ်လိာ်သး အဝဲသ့ၣ်ဒီသကိးသၢဂၤန့ၣ်ဘျီဒီး ဖဲန့ၣ်န့ၣ် လဲၤကိးသရၣ်မုၣ်ကိးဝဲသ့ၣ်လၢယိၤခါပူၤန့ၣ် တဂၤဝံၤတဂၤ တဂၤဝံၤတဂၤနီၤ. ဒီးနီၣ်ဂံၢ်တၢန့ၣ် သရၣ်မုၣ်ကိးဆိဝဲဒၣ်လၢ Rafi တဲကဝဲဒၣ် လီၤဒီး သရၣ်မုၣ်ကိးလီၤဒီး လဲၤလီၤဝဲလၢယိၤခါပူၤန့ၣ် လီၤယိၤခါလီၤသရၣ်မုၣ် တဲအီၤဒီးဟါလၢအဂ့ၤ Rafi တဲဝဲဒၣ်, Rafi ဒုးတဲက့ၤဒၣ်တြၢ်မုၣ်ဟါလၢအဂ့ၤ, တနံၤညါ တၢ်အိၣ်သးမၤသးဒ်လဲၣ်, တြၢ်မုၣ်သံကွၢ် Rafi န့ၣ်, ဒီးနလဲၤတက့ၢ်, ဒီးနအိၣ်နဆိး ဒီးမနၤစ့ၢ်ကီးတၢ်မံတၢ်ဂဲၤမၤသးဒ်လဲၣ်, ဒီးအဝဲတဲဆၢတြၢ်မုၣ်ယံာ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 ် တဲဝဲဒၣ်, တၢ်အိၣ်သးခဲလၢာ်ခဲဆ့ တြၢ်မုၣ် ဘၣ်လီၤဘၣ်စးလီၤမၢ် တဲဝဲဒၣ် တၢ်အိၣ်သးခဲလၢာ်ခဲဆ့အဂ့ၤလီၤမၢ် တဲဝဲဒၣ်, အီၣ်အီမံဂဲၤနာ်က့န့ၣ် တၢ်ခဲလၢာ်ကနၤလီၤ တဲဝဲ. မ့မ့ၢ်န့ၣ်န့ၣ် မ့ၢ်လီၤသရၣ်မုၣ်စံးအီၤလၢ Rafi ဧၢ, ယကိးထံၣ်နၤဖဲဖဲအံၤန့ၣ် ဘၣ်မနုၤလဲၣ်သ့ၣ်ညါ. သရၣ်မုၣ် ယတသ့ၣ်ညါဘၣ် တဲဝဲဒၣ်, နမ့ၢ်တတဲပျးဘၣ်ဒီး ယတသ့ၣ်ညါက့ဘၣ်. ဒီးနကိးထံၣ်တၢ်ဂ့ၢ်တၢ်ကျိၤမနုၤလဲၣ်ဒီး ယတပာ်သူၣ်ပာ်သးက့ဘၣ် တဲဝဲဒၣ်. မ့ၢ်န့ၣ်ဂ့ၤလံ သရၣ်မုၣ်တဲ, ယကိးထံၣ်နၤဒီး တမ့ၢ်လၢနမၤကမၣ်တၢ်လၢ အဝဲတၢ်မၤလိတီဒၢးပူၤဒီး တမ့ၢ်က့ဘၣ်. တမ့ၢ်လၢနမၤကမၣ်ယၤက့ဘၣ် သရၣ်မုၣ်တဲအီၤ. ဒီးယမ့ၢ်ဘၣ်ကွၢ်ဝဲဒၣ် နတၢ်အိၣ်မူတၢ်အိၣ်သး နတၢ်ရ့မုာ်ရ့တကိးဒီး အဂ့ၤလီၤ. ဒီးဘၣ်ဆၣ်သနာ်က့ ယထံၣ်လၢသုရ့ဒီးသုဒီမုၢ်ဒီတကိးခံဂၤန့ၣ် သုတတဲအါကြီလိာ်သးဘၣ်. သုဒီမုၢ်ဒီတကိးသၢဂၤအံၤန့ၣ် နသုရ့လိာ်သးဒီးမုာ်ဒိၣ်မး ယထံၣ်န့ၣ်, ဒီးတၢ်လၢတၢ်တနံၤညါအံၤန့ၣ်, တနံၤခံနံၤန့ၣ် ယထံၣ်လၢအိၣ်တနံၤန့ၣ် သုဒီတကိးသၢဂၤန့ၣ် သုတၢ်ပိာ်အါတဲအါအိၣ်ထီၣ်တစဲးဖိနၤ. မ့ၢ်ဝံၤဘျီလီၤန့ၣ် သုတၢ်ပိာ်အါတဲအါအိၣ်တစဲးဖိလီၤန့ၣ် ယဆိကမိၣ်လၢ နသုဒီတကိးသၢဂၤအံၤန့ၣ် နသုကနၢ်ပၢၢ်က့ၤလိာ်သးဘျီဒီး သုကက့ၤပိာ်သကိးတဲသကိးက့ၤတၢ်လီၤ. ဘၣ်ဆၣ်ဒီးယပာ်သူၣ်ပာ်သးဒီးန့ၣ် နသုဒီတကိးသၢဂၤအံၤန့ၣ် နသုတရ့လိာ်သးကဲသိးလၢညါလၢၤဘၣ်. ဒီးသုတအဲၣ်ဒိးတဲသကိးလၢၤက့ဘၣ်. မ့ၢ်ဘၣ်မနုၤအဃိန့ၣ် နတဲပျးသ့ဧါ. အိ တဲဝဲသရၣ်မုၣ်တၢ်န့ၣ် ယနၢ်တပၢၢ်ဘၣ် တဲဝဲသရၣ်မုၣ်တၢ်န့ၣ် ယတသ့ၣ်ညါဘၣ် တဲဝဲသရၣ်မုၣ်. ဘၣ်ဆၣ်သနာ်က့ဒီး အဝဲ ပတဲဒၣ်ဒီးမ့ၢ်တလိၤဘၣ်ပှၤနၢ်ဘၣ်ဒီး အဝဲ ပတတဲလၢၤဘၣ်န့ၣ်ဂ့ၤလီၤမး တဲဝဲန့ၣ်မး. ဒီးသရၣ်မုၣ်တတဲက့ၤအီၤလၢ Rafi ဧၢ, နတဘၣ်ပာ်သးယါန့ၣ်တဂ့ၤ. ဂုာ်ကျဲးစၢးဆီၣ်လီၤသးဒီး အဝဲအိၣ်ဃူအိၣ်ဖိးက့ၤဒီးနမုၢ်နသကိး, တဘၣ်နီတမံၤဘၣ် ဒ်သရၣ်မုၣ်တဲအသိးဒီး ယကမၤပိာ်ထွဲယၤ Rafi တဲဝဲဒၣ်. မ့ၢ်န့ၣ်ဒီးက့ၤထီၣ်န့ၣ် Rafi မ့ၢ်ဝံၤဘျီဒီး လၢလီၢ်ခံန့ၣ် သရၣ်မုၣ်ကိးဝဲဒီး Leo ဒီး လၢလီၢ်ခံတနံၤန့ၣ်, လီၢ်ခံတနံၤဘျီ သရၣ်မုၣ်ကိးက့ၤ Leo ဒီး ကိးထံၣ် Leo န့ၣ်ဒီး သရၣ်မုၣ်တဲဝဲဒၣ်ဒ်လီၢ်လီၢ်အသိးန့ၣ်, Leo ဧၢ, ဟါလၢအဂ့ၤဒီး ဒီးမၤဒ်လဲၣ်အီၣ်ဒ်လဲၣ်အိၣ်ဆူၣ်အိၣ်ချ့ဧါနီၤ. ဖဲန့ၣ် Leo န့ၣ် တဲဆၢအီၤလၢသရၣ်မုၣ် ဒ်နသ့ၣ်ညါဒီးသ့ၣ်ညါတၢ်အသိးလီၤ. ဒီးပလဲၤပက့ၤဒီးတနံၤန့ၣ် ကကအံၤလီၤ. အခိၣ်ဃိန့ၣ်ဒီး သရၣ်မုၣ်နကိးယၤလၢယိၤခါန့ၣ် မ့ၢ်တၢ်ဂ့ၢ်မနုၤလဲၣ် အီၤစံးသရၣ်မုၣ်. သရၣ်မုၣ်တဲအီၤ ဆိကမိၣ်ယကစံးနၤဒီး နစံးဆိယၤဖးဂ့ၤညါ တဲသရၣ်မုၣ်တဲအီၤ. ဒီးသရၣ်မုၣ်စံးက့ၤစ့ၢ်ကီးလၢ အဝဲ Leo ဧၢ, ယကိးထံၣ်နၤအံၤန့ၣ် တၢ်ဂ့ၢ်မနုၤလဲၣ်ဒီး ယဆိကမိၣ်နကသ့ၣ်ညါမး. တဲဝဲသရၣ်မုၣ် ယတသ့ၣ်ညါဘၣ် တဲဝဲဒၣ်. နမ့ၢ်တသ့ၣ်ညါဘၣ်န့ၣ်ဂ့ၤလံနီၤ. ယကတဲပျးနၤ သရၣ်မုၣ်တဲအီၤ, ယကိးထံၣ်နၤအံၤန့ၣ် တမ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီ လၢနမၤကမူၤမၤကမၣ်လၢကၠိလၢကီၢ်, ဒီးနမၤကမူၤကမၣ်စ့ၢ်ကီးကၠိသရၣ်အဂုၤအဂၤ, ဒီးနမၤကမၣ်စ့ၢ်ကီးကၠိတၢ်သိၣ်တၢ်သီဒီးတမ့ၢ်စ့ၢ်ကီးဘၣ်နီၤ, နတမၤကမၣ်ယၤစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ယအဲၣ်ဒိးသံကွၢ်နသု လၢအိၣ်တနံၤန့ၣ် နသုဒီသကိးသၢဂၤန့ၣ် သုတဲအါတၢ် အိၣ်တထံၣ်ခံထံၣ်ဖိဒီး လၢလီၢ်ခံလီၤန့ၣ် ယဆိကမိၣ်လၢသုဒီသကိးသုတဲလိာ်ကွဲတၢ်မ့ၢ်ဂ့ၤ, ဒီးသုတဲသကိးတၢ် သုတဲအါတၢ်န့ၣ်ဝံၤလီၤဒီး သုတၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးက့ၤလီၤ. ဘၣ်ဆၣ်သနာ်က့ဃီဒီး ယကွၢ်က့ၤလၢတနံၤဝံၤတနံၤ တနံၤဝံၤတနံၤန့ၣ် သုဒီသကိးသၢဂၤန့ၣ် တဒ်သိးလၢအပူၤကွံာ်ဒီးသုတရ့လိာ်သးလၢၤဘၣ်နၤ. အခိၣ်ဃိန့ၣ်ဟီဒီး မ့ၢ်အဝဲ နသုတၢ်ဂ့ၢ်တၢ်ကျိၤလၢအဒိၣ်ဒိၣ်မုၢ်မုၢ်လၢယကဘၣ်မၤစၢၤသုအိၣ်တမံၤမံၤဧါ. သရၣ်မုၣ်တဲဝဲဒၣ် Leo န့ၣ်, ဖဲန့ၣ် Leo န့ၣ် တဲဆၢက့ၤသရၣ်မုၣ်လၢ သရၣ်မုၣ် နကဘၣ်မၤစၢၤဒုးအလီၢ်တအိၣ်က့ဘၣ် တဲဝဲဒၣ်, တမ့ၢ်လၢတၢ်ကတိၤဒိၣ်ဒိၣ်မုၢ်မုၢ်က့ဘၣ် တဲဝဲဒၣ်, တၢ်မ့ၢ်သး ပတတဲသကိးလိာ်သးတၢ်လၢၤဘၣ် ကန့ၣ်လီၤမး. အခိၣ်ဃိန့ၣ်ဒီး ယဆိကမိၣ်မုၢ်ကဝဲတနံၤလၢယသကိးဒုး အဝဲသးမ့ၢ်မုာ်ကယၤဒုးကဟဲတဲသကိးယၤလီၤသ့ အဃိန့ၣ်ဝဲ, ဒီးပှၤမ့ၢ်တတဲသကိးဒီးပှၤဘၣ်ဒီး ပမ့ၢ်တတဲ ဆိတဲဒီးပှၤကညီလၢၤဘၣ်ဒီး ပှၤသးမ့ၢ်ခုၣ်လီၤမူနီၢ် ပှၤမ့ၢ်ဟဲတဲက့ၤပှၤဒီး ပကတဲက့ၤဒီးပှၤကညီလီၤမး န့ၣ်မး. တဘၣ်ဆိကမိၣ်သူၣ်ကိၢ်သးဂီၤ တဘၣ်ဆိကမိၣ်လၢ က ကၠီမုၢ်ဒုတဂ့ၤ အဝဲတဲဘၣ်သရၣ်မုၣ်န့ၣ် မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကန့ၣ်ဒီးကန့ၣ်ယါနီၤ. ဖဲန့ၣ်ဘျီဒီး သရၣ်မုၣ်တဲမ့ၢ်နက့ၤသ့လံ. အဝဲလီၢ်ခံလၢလီၢ်ခံတနံၤဒီး သရၣ်မုၣ်န့ၣ်ကိးထံၣ်ဒၣ်လၢအဲၣ်မးလီၤ. တဲဝဲဒၣ်တၢ်ကတိၤလီၢ်လီၢ်အသိးန့ၣ် တဲဝဲဒၣ်အဲၣ်မး အလၢဂ့ၤအိၣ်ဆူၣ်အိၣ်ချ့မၤဒ်လဲၣ် ဒ်လဲၣ်နီၤ တၢ်အိၣ်တၢ်ဆိး ဒီးအဂ့ၤတၢ်ခဲလၢာ်ဘၣ်လီၢ်ဘၣ်စးလီၤ. အဝဲအဲၣ်မးန့ၣ်တဲဆၢဂ့ၤသရၣ်မုၣ်လီၤ. ဒီးသရၣ်မုၣ်န့ၣ်သံကွၢ်အဲၣ်မးလၢ အဲၣ်မးဧၢ ယကိးနၤလၢယိၤခါပူၤအံၤန့ၣ် တဘၣ်သူၣ်ကနီၤသးကနီၤဒီး တဘၣ်ပျံၤဘၣ်ဖုးတၢ်တဂ့ၤ ဒီးဘၣ်မနုၤအဃိယကိးထံၣ်နၤန့ၣ်သ့ၣ်ညါ အဝဲတဲဘၣ်သရၣ်မုၣ်န့ၣ် သရၣ်မုၣ် နမ့ၢ်တတဲပျဲယၤယၤဘၣ်ဒုး ယကသ့ၣ်ညါဝဲလဲၣ်. ဒီး နမ့ၢ်တစဲပျဲယၤဘၣ်ဒုး ယနၢ်ကပၢၢ်ဝဲလဲၣ်. မ့ၢ်တန့ၣ်ဂ့ၤလံနီၤ. သရၣ်မုၣ်တဲ အဲၣ်မးဧၢ, အဝဲ နတၢ်ဟဲထံၣ်ဒီးယၤဘျီညါန့ၣ် တမ့ၢ်နမၤကမၣ်ယၤဘၣ်, တမ့ၢ်နမၤကမၣ်စ့ၢ်ကီး ကၠိတၢ်သိၣ်တၢ်သီစ့ၢ်ကီးဘၣ်, တမ့ၢ်နမၤကမၣ်စ့ၢ်ကီးကၠိသရၣ်အဂုၤအဂၤတမ့ၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ယကိးထံၣ်နၤအံၤန့ၣ် မ့ၢ်ဝဲဒၣ်ဒ်သိးယအဲၣ်ဒိးသ့ၣ်ညါ ဘၣ်မနုၤအဃိသုဒီသကိးသၢဂၤသုတအဲၣ်ဒိးတဲအါလၢၤဘၣ်လဲၣ်နီၤ. ယထံၣ်လၢအပူၤကွံာ်သုရ့လိာ်သးမုာ်ဒိၣ်မး သုလဲၤသကိးက့ၤတလီၤဂာ်ဒ်သိးပှၤဒီပုၢ်ဝဲၢ်အသိးန့ၣ်, ဒီးပမ့ၢ်ဘၣ်တဲဟီဒီးလီၤဂာ်ဒီးပှၤဒီပုၢ်ဝဲၢ်လၢ အဝဲဒီပုၢ်ဝဲၢ်လၢအသူၣ်ဖးသးဆး, ဒီးတကဲထီၣ်သးဒ်န့ၣ် ယနၢ်တပၢၢ်စ့ၢ်ကီးဘၣ်, ဒီးသုစဲပျဲယၤသ့စ့ၢ်ကီး ယဆၢလၢ ဆၢထံၣ်ဘၣ်လၢယမဲာ်သၣ်ချံပူၤန့ၣ် သုဒီသကိးသၢဂၤ သုကက့ၤရ့က့ၤလိာ်သး ဒီးသုကက့ၤ အဝဲတိစၢၤမၤစၢၤက့ၤသးလၢညါန့ၣ်မး. တဲသရၣ်မုၣ်တမ့ၢ်တၢ်နီတမံၤဘၣ်, ခီဖျိလၢ အဝဲပှၤတတဲဒီးပှၤလၢၤဒီး ပတတဲတဲဘၣ်ကန့ၣ်ဟီလီၤမး. တဘၣ်ဆိကမိၣ်နီတမံၤတဂ့ၤ တဲဝဲ, တဲဘၣ်သရၣ်မုၣ်န့ၣ် အဝဲတဲ အဲၣ်မးတဲသရၣ်မုၣ်, သရၣ်မုၣ်တဲမ့ၢ်ယၤကန့ၣ်နီၤ. အဝဲလီၢ်ခံဘျီဒီး အဝဲ သရၣ်မုၣ်န့ၣ်ပျၢ်က့ၤဝဲအဲၣ်မးန့ၣ် ဘျီဒီးအဲၣ်မးက့ၤ ဖဲန့ၣ်ဘျီန့ၣ်လီၤဒီး လၢလီၢ်ခံအိၣ်တနံၤဒီး ပှၤဝဲသ့ၣ်န့ၣ်အိၣ်တန့ၣ်တတဲလၢၤဘၣ် ယံာ်ထီၣ်ယံာ်ထီၣ် သရၣ်မုၣ်ကွၢ်ဝဲဒီး သရၣ်မုၣ်ကိးလၢယိၤခါပူၤ တဂၤဝံၤတဂၤတဲနၢ်ပၢၢ်ယၤဆိကမိၣ်သးလၢအဝဲသ့ၣ်န့ၣ် ကက့ၤ ဘၣ်လီၢ်ဘၣ်စးက့ၤ ကက့ၤရ့က့ၤလိာ်သးနီၤ ပှၤအဝဲန့ၣ်သ့ၣ်ဝဲန့ၣ် တက့ၤရ့လိာ်သးလၢၤဘၣ်နီၤ. ပှၤယံာ်လီၤသရၣ်မုၣ်န့ၣ်ကိးထံၣ်အဝဲသ့ၣ်သၢဂၤလၢာ်လီၤန့ၣ် အဝဲကၠိသရၣ်န့ၣ်ကိးထံၣ်အဝဲသ့ၣ်သၢဂၤလၢာ်လီၤ ကၠိသရၣ်န့ၣ်တဲဘၣ်အဝဲသ့ၣ်လီၤ. အဝဲလံအိၣ် အဲၣ်မးသ့ၣ်မ့ၢ်ဂ့ၤ, အဝဲရၤဖံးသ့ၣ်မ့ၢ်ဂ့ၤ, သုဒီသကိးသၢဂၤအံၤ ယကတဲပၠးသုတၢ်ဃဲၤပူတဖျၢၣ်တဲဝဲဒၣ် ဆ့ၣ်နီၤဒိကနၣ်တုၤလၢအကတၢၢ် ယထံၣ်သုဒီသကိးသၢဂၤအံၤန့ၣ် သုမ့ၢ်ဖဲသုပီလိာ်သးဒီးသုအိၣ်ဒီး အဝဲတဂၤဒီးတဂၤ အဝဲ တၢ်အဲၣ်တၢ်ကွံအဆၢကတီၢ်န့ၣ် ယကွၢ်သုမၤတၢ်မၤန့ၣ် လဲၤထီၣ်လဲၤထီဂ့ၤမး အခိၣ်ဃိန့ၣ် အဝဲတၢ်မၤပူဖိဝဲအံၤန့ၣ် ကကဲထီၣ်ဝဲဒၣ်သုတၢ်မၤလိမၤဒိးသု တစိၤဒၣ်သုသးလီၤဆိကမိၣ်န့ၣ်နီၤ. သရၣ်မုၣ်န့ၣ်တဲပၠးအဝဲ သရၣ်မုၣ်ကၠိခိၣ်န့ၣ်မး တဲပၠးဂ့ၤအဝဲသ့ၣ်န့ၣ် ဆ့ၣ်နီၤဒိကနၣ်တုၤလၢကတၢၢ် မ့ၢ်ဝံၤဘျီဒီးန့ၣ် အဝဲယကမၢသုမၤပၠးဒီး practical ဖဲန့ၣ် ကဲ မ့ၢ်ယန့ၣ်ဂ့ၤလံ. အဝဲယဒုး တၢ်တဲဝဲတဘျီတဲဝဲ ပဒဲတဘျီန့ၣ် အိၣ်ဝဲဒၣ်ဖိဒိၣ်မး သရၣ်မုၣ်တဲအီၤ ဒီးဖဲအဝဲသ့ၣ်အိၣ်ဝဲဖိဖိရူရူခါန့ၣ်န့ၣ်န့ၣ် တမ့ၢ်လၢအဝဲသ့ၣ်အိၣ်အါဒုယဲၢ်ဘၣ် အိၣ်ဒၣ်လွံၢ်ဒုယဲၢ်ဒုလီၤဖဲန့ၣ်. ခီဖျိလၢအဝဲသ့ၣ်အိၣ်ဝဲဖိဖိ တဘျီခီန့ၣ် အဝဲသ့ၣ်မ့ၢ်လဲၤတၢ်က့ၤတၢ်သ့ၣ်န့ၣ် တဲနံၤကီၢ်ကးန့ၣ် အဝဲသီၣ်လီၤဂာ်ဒ်သိးပှၤဒီဂီၢ်ယါန့ၣ် ဒီးတဘျီခီဒီး ဖဲအဝဲသ့ၣ်မ့ၢ်စံၣ်န့ၣ် စံၣ်ဃူမး ဒီးခီဖျိအဝဲသ့ၣ်စံၣ်ဝဲဃူ လဲၤတၢ်က့ၤတၢ်ဃူ မၤတၢ်ဃူ ဒီးအီၣ်သကိးအီသကိးမ့ၢ်ဂ့ၤဃူယံၤအဃိန့ၣ်ဒီး အဝဲ ပှၤကွၢ်ဝဲဒၣ်ပှၤပှၤတစူၢ်အံၤဒုးဖးဃူညါနီၤ. အဃိန့ၣ်လီၤဂာ်လၢ နမ့ၢ်မၤအီၤန့ၣ် တနၢၤဘၣ်ယါန့ၣ် ဒီးဖဲဖဲန့ၣ်တဘျီတခီၣ်န့ၣ် တၢ်ဖိတၢ်လံၤလၢအဂုၤအဂၤန့ၣ် ကဲသိးလံၤသံသ့ၣ်မ့ၢ်ဂ့ၤ အဲၣ်ဒိးဟဲကၠီၤအီၣ်ဝဲဒၣ်ပဒဲန့ၣ်က့ၤတဲဝဲ. ဘၣ်ဆၣ်သနာ်က့န့ၣ် ခီဖျိလၢ ပဒဲအဂၤသ့ၣ်တဖၣ်န့ၣ်န့ၣ် မ့ၢ်ထံၣ်ဝဲဒၣ် အဝဲလံၤမုၣ်ဃၢ်န့ၣ် အဝဲက့ၤတဲဘၣ်အသကိးလီၤ. ဝ့ၢ်ဝ့ၢ်လံၤမုၣ်ဃၢ်ဟဲလံသကိး လံၤမုၣ်ဃၢ်ဟဲလံ လီၤန့ၣ် အဝဲသ့ၣ်လၢအတနီၣ်ချုးထၢၣ်သးဘၣ်တစဲးန့ၣ် က့ၤဝဲလီၤဝဲလၢအပူၤလီၤဒီး အဝဲလံၤလူၤမၤအီၤတန့ၢ်နီၤ. ခီဖျိလၢအဝဲသ့ၣ်အိၣ်ဒီးတၢ်ဃူတၢ်ဖိးဒ်န့ၣ်အသိးအခိၣ်ဃိန့ၣ် အဝဲသ့ၣ်န့ၣ်အိၣ်ဒီးတၢ်ပူၤတၢ်ဖျဲး အိၣ်ဒီးတၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်လီၤ. ဒီးဖဲဖဲန့ၣ် ဆၢကတီၢ်လၢတယံာ်တမီၢ်ဘၣ်န့ၣ် တၢ်ဟဲမၤလီၤဖးအဝဲသ့ၣ် တၢ်ဟဲတဲဘၣ်အဝဲသ့ၣ်ယၤလဲၣ်တဲဘၣ်ဘၣ်နီၤ လၢအကျါန့ၣ် ဆၣ်ဖိကီၢ်ဖိအဂၤတဒု ဟဲဒီးတဲခဲသူခဲဂီၤဝဲအဝဲသ့ၣ်န့ၣ်, ခီဖျိလၢဆၣ်ဖိကီၢ်ဖိအဂၤတဒု ဟဲခဲသူခဲဂီၤအဝဲသ့ၣ်အခိၣ်ဃိန့ၣ် အဝဲသ့ၣ်တၢ်ထံၣ်န့ၣ် ကမူကမၣ်က့ၤလိာ်သးဘျီဒီး အဝဲလီၤမုၢ်လီၤပြါဝဲလီၤ. ဖဲအဝဲလီၤမုၢ်လီၤပြါဆၢကတီၢ်န့ၣ်ဒုး တဲဝဲဒၣ် နအိၣ်လၢနကျိာ် ယဲယအိၣ်လၢယကျိာ်လီၤ. ယကအိၣ်လၢယကသွံန့ၣ် နအိၣ်နကသွံန့ၣ် ဟဲအိၣ်ယကသွံတဂ့ၤ နဟဲဂုာ်န့ၢ်ယတၢ်နၤ တယိၣ်တတီဘၣ် နဟုၣ်တၢ်ဂီၤ နမၤဟးဂီၤတၢ်ဂီၤ နစံၣ်ကၠီၤတၢ်ဂီၤ ဟးထံၣ်ကမူကမၣ်က့ၤလိာ်သးယါန့ၣ်လီၤ. လီၢ်ခံဘျီန့ၣ်လီၤန့ၣ် အဝဲခီဖျိလၢပှၤ ဆၣ်ဖိကီၢ်ဖိအဂၤတဒုန့ၣ် အဝဲအဲၣ်ဒိးအီၣ်အဝဲသ့ၣ်အခိၣ်ဃိန့ၣ် ဒီးဟဲတဲခဲသူခဲဂီၤအဝဲသ့ၣ်အခိၣ်ဃိဒီး ခီဖျိလၢပှၤဟဲခဲသူခဲဂီၤအဝဲသ့ၣ်န့ၣ် အဝဲသ့ၣ်ဒိကနၣ်ဝဲအခိၣ်ဃိန့ၣ်ဒီး အဝဲ နာ်န့ၢ်ဝဲအခိၣ်ဃိန့ၣ်ဒီး နာ်အီၣ်ဝဲအခိၣ်ဃိန့ၣ်လီၤဒီး လၢလီၢ်ခံဘျီန့ၣ် အဝဲဆၣ်ဖိကီၢ်ဖိလၢအဒူအကိးတဒုန့ၣ် ကွၢ်ဝဲဒၣ် ပှၤသ့ၣ်စဲအံၤဒုး နမ့ၢ်မၤလ့တဒု လ့တဒုတဟဲမၤစၢၤအီၤလၢၤဘၣ်ကဲဒုး အဝဲယမ့ၢ်ဟဲနာ်က့ၤ တမ့ၢ်လၢမၤယၤကနၢၤလၢၤဘၣ်မ့ၢ်နီၤ. အခိၣ်ဃိန့ၣ်ဘျီဒီး ဆၣ်ဖိကီၢ်ဖိအဒူအဂၤတဒုန့ၣ်ဘျီဒီး လဲၤအီၣ်အဝဲသ့ၣ်တနံၤတဒု ခံနံၤတဒု တနံၤတဒု သၢနံၤတဒု ယံာ်ယံာ်ဘျီဒီး အဝဲသ့ၣ် အဝဲအမျိုးပျိဝဲန့ၣ်နီၤ. မျိုးပျိလီၤဒီး အဝဲတအိၣ်လၢၤနီၤ. အဃိန့ၣ်ဒ်န့ၣ်အသိးလီၤ. မ့ၢ်ကန့ၣ်နီၤ ကဲ အဝဲရၤဖံ လဲၤဖီၣ်န့ၢ် နီၣ်က့တဘိတဲဝဲဒၣ်. ရၤဖံန့ၣ်လဲၤဖီၣ်န့ၢ်လံ. အဝဲ မၢဒီးလံဝဲဒီး လံဝဲန့ၣ်လဲၤဖီၣ်န့ၢ်နီၣ်က့တဘိ နီၣ်က့တဘိကနဲသခီမုၢ်ကျၢၢ်န့ၣ် တဂၤတဘိ တဂၤတဘိလီၤ ကိးသၢဂၤန့ၣ် ရၤဖံတဘိ လံဝဲတဘိ အဲမၤတဘိ သၢဘိပှၢ်. ဖဲန့ၣ်တၢတၢန့ၣ် သရၣ်မုၣ်မၢ မၤကါကွၢ်ဒံး တဘိလီၤ. ဖဲန့ၣ်ဘျီန့ၣ်ဒီး ဝဲအဝဲသ့ၣ်ဒုး အဝဲ တီၢ်ဝဲတထံၣ်ဃီဒီးအကါ, ယီၢ်ဝဲတထံၣ်ဃီဒီးအကါ, ဝဲဖဲန့ၣ် သရၣ်မုၣ်တဲအီၤ အဝဲအံၤ ဘၣ်မနုၤဃိဒီးသ့ၣ်ညါ, အဝဲကါညီလဲၣ်, ဒီးကါညီဝဲတဲ အဝဲတဲသရၣ်မုၣ်တၢ်အိၣ်တဘိဒီးကါဝဲန့ၣ်, ယန့ၣ်ကဲ ခဲအံၤယကမၤန့ၢ်သု အနံၤလၢသီတခါဒီး ဖဲန့ၣ် သရၣ်မုၣ်တဲ ကဲ မ့ၢ်ကတၢ်တခါအံၤန့ၣ် အနံၤလၢအသီတခါအံၤန့ၣ် နသုပာ်ဖှိၣ်ထီၣ်ကွၢ် အဝဲခံဘိန့ၣ် နဘှီကွၢ်မၤသးဒ်လဲၣ်, ပှၢ်ခံဘိလီၤဒုးမၤသး အဝဲအတၢ်ကါကဘှဲတစဲးနၤ, ကါဒုးကါန့ၣ်နၤ ပှၢ်ကဘှဲတစဲးနၤ ပှၢ်ဃၢထီၣ်ဖးဒိၣ်လံ, ပှၢ်တလိၣ်လိၣ်ကကါန့ၣ် ဘၣ်မၤဝဲအိၣ်သဝီလွံၢ်ဝီထီၣ်တယဲးလီၤဝဲမတၤဒုဧါ, ပှၢ်မၤသးနာ်က့လီၢ်ခံတၢ်န့ၣ်ကါလံမ့ၢ်နီၤ, ကဲ ဂ့ၤလံ နပာ်ထီၣ် ကဲ နလဲၤမၤသးကါတၢ်သၢဘိလီၤတဲဝဲ, ဖဲန့ၣ် အဝဲသ့ၣ်ပာ်ဖှိၣ်ထီၣ်ဝဲသၢဘိ, ပာ်ဖှိၣ်ထီၣ်သၢဘိလီၤ ပှၤကၢဘံတံၢ်န့ၢ်ဝဲသ့ၣ်မူးမူးနီၢ်နီၢ်လီၤ ကဲ တၢ်သၢဘိန့ၣ် ဘီသးကွၢ်ဒံး နတီသးကွၢ်ဒံးကကါဒံးဧါ ကဲသီမိၢ်ကီၢ်န့ၣ် မၤကဲသီမိၢ်ကီၢ်န့ၣ်, ပှၢ်အဝဲသ့ၣ်မၤဝဲတကၢ်ဘၣ်န့ၣ် ဂုာ်ကျဲးစၢးမၤဝဲအနံၤလၢအခၣ်ဃၢၤတမံၤမံၤတမံၤမံၤ, ပှၢ်တၢ်တကါဘၢနၤ, ပှၢ်တဲဝဲသရၣ်မုၣ်တၢ်ခးဖးကိးညါနၤ ဒ်န့ၣ်အသိးလီၤ, ဖဲန့ၣ်သရၣ်မုၣ်တဲက့ၤအီၤလၢ ခီဖျိလၢပဒဲန့ၣ်လၢအပူၤကွံာ်န့ၣ် အိၣ်ဃူအိၣ်ဃိန့ၣ် ဆၣ်ဖိကီၢ်ဖိအဲၣ်ဒိးအီၣ်နာ်က့န့ၣ် ဆၣ်ဖိကီၢ်ဖိ မၤအီၣ်တညီဘၣ်, ဒီးပျံၤဃုဘၣ်က့ၤ, ဒီးတကးဒံးဘၣ်ပဝဲစ့ၢ်ကီးန့ၣ် တဲဝဲဒၣ်ဒ်န့ၣ်အသိးလီၤ. လၢ ပတၢ်မၤလ့ၤမၤလဲၢ် ပသိၣ်လိသုဒုး အဝဲတချုး အဝဲကိးဆၢကတီၢ်ဒံးဘၣ်, ပဟဲမၤလၢတၢ်ဆၢကတီၢ်ဖီခိၣ်ဒီးဝံၤလီၤဒီး ပဘၣ်က့ၤလီၤမး တဲဝဲဒ်န့ၣ်မး, ပဟဲမၤလိသုတၢ်ဒုးလၢတၢ်ဆၢကတီၢ်ဖီခိၣ်လီၤ. အခိၣ်ဃိန့ၣ် သုနီၢ်ကစၢ်အဂီၢ်န့ၣ် သုကဘၣ်ဃုကျဲးစၢးဃုအါထီၣ်က့ၤစ့ၢ်ကီး ဟ့ၣ်ကူၣ်ဟ့ၣ်ဖးသးတဂၤဒီးတဂၤ, ဖဲန့ၣ် ဒ်သိး နီၢ်က့န့ၣ် အဝဲအိၣ်ဝဲဒၣ်သၢဘိအခိၣ်ဃိန့ၣ် ပဘီးတကါဘၣ်, အိၣ်ခံဘိပဘီးကါ အိၣ်တဘိပဘီးကါအခိၣ်ဃိန့ၣ်, ဒ်န့ၣ်အသိးစ့ၢ်ကီးလီၤ. သုဒီသကိးသၢဂၤ သုမ့ၢ်က့ၤ အိၣ်ဃူအိၣ်ဖိးက့ၤ သုဒီသကိးသၢဂၤအံၤ သုမ့ၢ်က့ၤမၤသကိးက့ၤတၢ်ကဲသိးလၢအပူၤကွံာ်လၢညါတဘျီန့ၣ်ဒုး ယနာ်လၢ အဝဲ နသုတၢ်မၤနၢၤဒုးကဟဲတုၤအိၣ်ကဒီးသုလီၤန့ၣ်လီၤ. အဃိဒီးပှၤအါဂၤစ့ၢ်ကီးကသူၣ်ခုသးခု, ဒီးတုၤမ့ၢ်သုလၢသုဒိၣ်ထီၣ်စ့ၢ်ကီး သုမ့ၢ်သ့မၤသကိးဒီးပှၤအါဂၤန့ၣ်ဒုး သုတၢ်ဝံတၢ်ယိးစ့ၢ်ကီးကဖှံလီၤစ့ၢ်ကီးလီၤ. ဒီးသုဟံၣ်ဖိဃီဖိစ့ၢ်ကီး သုမ့ၢ်အိၣ်ဒီးတၢ်ဃူတၢ်ဖိးန့ၣ် အဝဲပနာ်လၢ ကမ့ၢ်လၢဟံၣ်လၢအဃံလၤကတၢၢ် ဂံၢ်ဆူၣ်ဘါဆူၣ်ကတၢၢ်တဒူၣ်စ့ၢ်ကီးလီၤ. အခိၣ်ဃိန့ၣ်ဘျီန့ၣ် အဝဲသရၣ်မုၣ်တဲယိာ်အပူၤန့ၣ်ဝံၤဘျီန့ၣ် အဝဲသ့ၣ်နီၢ်သကိးသၢဂၤဒိကနၣ်ဝဲဘျီန့ၣ်ဒုး ဝါ အဝဲကၠီၣ်ထံသးကွၢ်ထံသးတဂၤတဂၤလီၤ. သရၣ်မုၣ်တဲကဲ မ့ၢ်ယခဲန့ၣ်အံၤန့ၣ် နသုမ့ၢ်မၤလိန့ၢ်ဘၣ်ဝဲဒၣ် ပူဖိတယုၢ်အံၤအတၢ်ဂ့ၢ်တၢ်ကျိၤန့ၣ်ဒီး အဝဲ မ့ၢ်ကဲထီၣ်စ့ၢ်ကီးသုတၢ်ဆီတလဲန့ၣ် သုဒီသကိးသၢဂၤဖိးဃုက့ၤလိာ်သး, ဃ့ဝံသးစူၤဂ့ၤလိာ်သး ဃ့ပျၢ်လိာ်သကဲးအတၢ်ကမၣ် ဖဲန့ၣ်ဘျီ ဒ်သရၣ်မုၣ်တဲအသိးဒီး အဝဲသ့ၣ်မၤဝဲဒ်န့ၣ် ဒီးဃ့ဝံသးစူၤက့ၤလိာ်သး ဒီးဃ့ပျၢ်လိာ်က့ၤသးတၢ်ကမၣ်လီၤန့ၣ်နီၤ, အဝဲသ့ၣ်န့ၣ်ပျၢ်က့ၤလိာ်သးတၢ်ကမၣ်လီၤဒီး အဝဲအိၣ်ဃူအိၣ်ဖိးက့ၤဘၣ်လီၤဖးဒ့လီၤလၢလီၢ်ခံန့ၣ် အဝဲသ့ၣ်ထီၣ်က့ၤကၠိလီၤဒီး လဲၤသကိးက့ၤသကိးဘၣ်က့ၤဝဲ, ဒီးလၢလီၢ်ခံန့ၣ် အဝဲထီၣ်လၢတီၤထီနာ်က့န့ၣ် အဝဲ တီၤခၢၣ်သးမ့ၢ်ဂ့ၤ တီၤထီမ့ၢ်ဂ့ၤန့ၣ် အဝဲရၤဖံးမ့ၢ်လဲၤအိၣ်ကၠိဖဲန့ၣ် အဝဲအဲမၤဒီးလံဝဲလဲၤအိၣ်ကၠိဖဲန့ၣ်ယ့ၣ်, မ့ၢ်ပျီလီၤကၠိလၢသီဖျၢၣ်ဒီး ရၤဖံးမ့ၢ်ပျီ ဒီးလံအိၤဒီးအဲမၤလူၤပိာ်, လံအိၤဒီးအဲမၤမ့ၢ်ပျီ ရၤဖံးလဲၤလူၤပိာ်နီၤန့ၣ်, အခိၣ်ဃိန့ၣ်ဒီး အဝဲသ့ၣ်အိၣ်ဒီးတၢ်ဃူတၢ်ဖိးဒ်န့ၣ်အသိးန့ၣ်ဒီး ဒီးအဝဲသ့ၣ်မၤလံၤတနံၣ်ဘၣ်တနံၣ်န့ၣ်ဒီး အဝဲသ့ၣ်ဖျိထီၣ်ဘၣ်ဂ့ၤဂ့ၤ တဘျီဘျီန့ၣ်ဒီး ပှၤကသိၣ်လိတၢ်ဒီး အိၣ်ဒီးခိၣ်နူာ်ချ့တနီၤ ခိၣ်နူာ်ကဘှၢတနီၤယါန့ၣ်မ့ၢ်နီၤ, မၤသးလၢ အဝဲရၤဖံးဒီး အဝဲ အဲမၤန့ၣ်ဒုး တိၢ်နီၣ်တၢ်ညီတစဲး, မ့မ့ၢ်လံအိၤဒုးခိၣ်နူာ်ဃၢစဲး, ခီဖျိလၢအဝဲသ့ၣ်အိၣ်ဒီးတၢ်ဃူတၢ်ဖိး အဝဲသ့ၣ်သ့ၣ်နီၣ်ဘၣ်ဝဲသရၣ်မုၣ်တၢ်ကတိၤခိၣ်ဃိန့ၣ်ဒီး အဝဲသ့ၣ်န့ၣ်ဟ့ၣ်ကူၣ်ဟ့ၣ်ဖးလိာ်သး, တိစၢၤမၤစၢၤလိာ်သး နီၤလီၤခီလီၤလိာ်သး, အဝဲတဂၤမ့ၢ်တသ့ၣ်နီၣ်ဘၣ် အဝဲတဂၤသ့ၣ်နီၣ်န့ၣ် မၤစၢၤက့ၤလိာ်သးန့ၣ်, အခိၣ်ဃိန့ၣ်ဟီန့ၣ် အဝဲ သ့ၣ်န့ၣ်ဖဲဒူပူၤသဝီပူၤန့ၣ်ဒုး အဝဲသ့ၣ်ဖျိထီၣ်ဘၣ်ဝဲကၠိဂ့ၤဂ့ၤဘၣ်ဘၣ်, လၢလီၢ်ခံလီၤန့ၣ် အဝဲသ့ၣ်ဖျိထီၣ်ဝဲဖဲ အဒူအသဝီဝံၤဝဲအလီၢ်ခံလီၤန့ၣ် ဘၣ်လဲၤအိၣ်ဝဲကၠိလၢခူပူၤဝ့ၢ်ပူၤလီၤ. ဒီးအဝဲသ့ၣ်အိၣ်လၢခူပူၤဝ့ၢ်ပူၤစ့ၢ်ကီးန့ၣ်ဒီး သ့ၣ်နီၣ်လိာ်သးလီၤ. သ့ၣ်နီၣ်လိာ်သး, ဒီးကိးအိၣ်သကိးလိာ်သး, ကွဲးအိၣ်သကိးလိာ်သးလံၤသ့ၣ်မ့ၢ်ဂ့ၤန့ၣ်, ဘျီဒီးအဝဲသ့ၣ်န့ၣ် လီၢ်ခံလီၤန့ၣ်ဒီး ဒိးန့ၢ်ဘၣ်ဝဲတၢ်ဖံးတၢ်မၤ, ဒီး ဒိးန့ၢ်ဘၣ်တၢ်ဖံးတၢ်မၤလီၤ ဟ့ၣ်အဝဲနီၤလီၤခီလီၤလိာ်သးတၢ်ဖံးတၢ်မၤ, နီၤလီၤခီလီၤသးတၢ်ဖံးတၢ်မၤဘျီဒီး အဝဲသ့ၣ် လၢတၢ်လီၢ်တတီၤန့ၣ်ဒီး အဝဲသ့ၣ် အဝဲကဲထီၣ်ဘၣ်က့ၤဝဲဒၣ်ခိၣ်နၢ်တနီၤ, တတကးဒံးဘၣ်လၢလီၢ်ခံအဝဲဒူသဝီန့ၣ် အဝဲသ့ၣ်န့ၣ် ဟဲက့ၤသူၣ်ဒိၣ်ထီၣ်ဘၣ်က့ၤ မၤဂ့ၤထီၣ်ဘၣ်က့ၤအဒူအသဝီ, ဒီးဟဲက့ၤနီၤလီၤခီလီၤဘၣ်က့ၤ အဝဲသ့ၣ်အတၢ်သံတၢ်ဘၣ်အတၢ်လဲၤခီဖျိန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပူဖိတယုၢ်လၢ အဝဲ တဲဝဲဒၣ်အခိၣ်တီလၢ ပမ့ၢ်မၤသကိးတၢ်မးန့ၣ် ပတၢ်ဂံၢ်တၢ်ဘါကအိၣ်လီၤ. အဃိန့ၣ် ပမ့ၢ်ဃူမးဒီး ပတၢ်ဂံၢ်တၢ်ဘါကအိၣ်လီၤ. ကတဲဝဲခီပညီန့ၣ်အသိး ယဆိကမိၣ်နီၤ. အခိၣ်ဃိန့ၣ်ဒီး ဒီပုၢ်ဒီဝဲၢ်သ့ၣ် ယဆိကမိၣ်လၢအပူဖိတယုၢ်အံၤဒုး သုကမၤန့ၢ်ဘၣ်ဝဲတၢ်မၤလိတမံၤမံၤစ့ၢ်ကီးလီၤ. အဝဲ ဘၣ်ဆၣ်သနာ်က့ ပူဖိဝဲအံၤဒုး သုကနၢ်ဟူဘၣ်ထီဘိလီၤ. ဘၣ်ဆၣ်သနာ်က့ဒီး မ့ၢ်ဝဲဒၣ်တၢ်က့ၤဒုးသ့ၣ်နီၣ်ထီၣ်လိာ်သးလီၤ. အခိၣ်ဃိန့ၣ် ပူဖိတယုၢ်အံၤန့ၣ် မ့ၢ်ဝဲဒၣ် ပူဖိလၢ ပှၤလၢ အဝဲထံၣ်ဒၣ်လၢ positive တပၤန့ၣ် မ့ၢ်ပှၤလၢအိၣ်ဒီးတၢ်လဲၤထီၣ်လဲၤထီလီၤ. ကဲ အဝဲအံၤန့ၣ် ယနာ်လၢသုကဒိးန့ၢ်ဘၣ်ဝဲဒၣ် တၢ်မၤလိမၤဒိးတမံၤတမံၤမံၤန့ၣ်လီၤ. အခိၣ်ဃိန့ၣ်ဒီး မ်ယွၤကဆိၣ်ဂ့ၤက့ၤ ဒီပုၢ်ဒီဝဲၢ် သမူသကိးကိးဒံနီၢ်ဂၤဒဲး လၢလီၢ်ယံၤလီၢ်ဘူးမ့ၢ်ဂ့ၤ လၢကလံၤကျါသ့ၣ်တဖၣ်မ့ၢ်ဂ့ၤ မ်ယွၤကဆိၣ်ဂ့ၤက့ၤသု ဒီးယနာ်လၢပူဖိဝဲကကဲထီၣ်န့ၢ်သုတၢ်မၤလိမၤဒိး ဒီးကနၣ်အီၤထံထံ ဒီးအလီၢ်မ့ၢ်အိၣ်န့ၣ် သုကၠီၤခီအသ့လီၤ. ပကွၢ်က့ၤလၢမုၢ်မဆါတနံၤညါအံၤန့ၣ် ပ တၢ်အိၣ်သးအံၤန့ၣ် တၢ်လီၤမုၢ်လီၤဖး ကကဲထီၣ်က့ၤအသိးတပိၢ်တလိၣ်ပဒဲတဒုအိၣ်အါမးလီၤ. အခိၣ်ဃိန့ၣ်ဒီး ပသုတကဲထီၣ်တပိၢ်တလိၣ်ပဒဲတဒုတဂ့ၤမ့ၢ်ဂ့ၤ, ပသုတကဲထီၣ်က့ၤအသိးပှၤဒီသကိးသၢဂၤအံၤ တဘျီတခီၣ်န့ၣ် လၢတၢ်တစဲးဖိလီၤ ဖိသၣ်တၢ်ဆိကမိၣ်န့ၣ် ဒုးကဲထီၣ်က့ၤလၢသးပှၢ်တၢ်ဆိကမိၣ်ယါန့ၣ်တဂ့ၤဘၣ်. ဒီးတကးဒံးဘၣ်ဃီန့ၣ် ပမၤကမၣ်လိာ်သးသ့မ့ၢ်ဂ့ၤန့ၣ် ပကဘၣ်က့ၤရ့လိာ်က့ၤပသးလီၤ. အခိၣ်ဃိန့ၣ်ဒီး ပမ့ၢ်က့ၤရ့လိာ်က့ၤသးဒ်သိးပှၤဒီသကိးသၢဂၤ သရၣ်မုၣ်စဲပၠးဝံၤလီၢ်ခံက့ၤမၤသကိးက့ၤတၢ်န့ၣ် လၢလီၢ်ခံလီၤန့ၣ် အဒူသဝီပူၤန့ၣ် အဝဲသ့ၣ်မ့ၢ်သကိးက့ၤဝဲဒၣ်ပှၤသၢဂၤလၢ အဝဲဒုးထီၣ်ဘၣ်အသဝီစ့ၢ်ကီးလီၤ. အခိၣ်ဃိန့ၣ်ဒ်န့ၣ်အသိးစ့ၢ်ကီးလီၤ ဒီပုၢ်ဒီဝဲၢ်, ဒီးယပူဖိလၢအဂၤဒုးအိၣ်ဒီဒူၣ်ဒံး သုအဲၣ်ဒိး ဒိကနၣ်ပူအက့ၢ်အဂီၤ ယလဲၤဘၣ်ဃးလၢတၢ်ကတိၤဟ့ၣ်ဂံၢ်ဘါ ခဲအံၤန့ၣ် ယဆီတလဲက့ၤ ယအဲၣ်ဒိးတဲလၢ ယ ပူဖိသ့ၣ်တဖၣ်အံၤန့ၣ် ယအဲၣ်ဒိးတဲန့ၢ်သုဘၣ်ဃးဝဲဒၣ်ပူလၢ ကဲထီၣ်ဝဲဒၣ်တၢ်မၤလိမၤဒိးသုကၠီၤခီအသ့လီၤ. ဒီးဘၣ်ဆၣ်သနာ်က့ဒီး ယမ့ၢ်ဒိးန့ၢ်ဘၣ်စ့ၢ်ကီး ပှၤအဂၤတဂၤ အဝဲအတၢ်ဂ့ၢ်တၢ်ကျိၤ ပှၤတဂၤတဂၤဒီးတၢ်လုၢ်အီၣ်သးသမူ ကဲသိးမီၤဆိတၢ်လုၢ်အီၣ်သးသမူမ့ၢ်ဂ့ၤ, ဒီးဒ်သိးလၢ အဝဲပှၤတဂၤအတၢ်လဲၤခီဖျိမ့ၢ်ဂ့ၤဒီး မ့ၢ်ဒိးန့ၢ်ဘၣ်ကဒီးဒီးန့ၣ် ယကနီၤလီၤခီလီၤကဒီးသုဒီးလီၤ. မ်ယွၤဆိၣ်ဂ့ၤက့ၤ ယပှၤဒိကနၣ်ဖိကိးဂၤဒဲး, မ်ယွၤအံးကွၢ်က့ၤသု ဒီးမ်ယွၤအမဲာ်ချံအဲၣ်ဒိးသု, ဒီးသုဟံၣ်ဖိဃီဖိကိးဒံနီၢ်ဂၤဒဲးန့ၣ် ကပှဲၤဒီးယွၤတၢ်ဆိၣ်ဂ့ၤန့ၣ် မ့ၢ်တၢ်ဆၢဂ့ၤဘၣ်သုလၢလီၢ်ခံကတၢၢ်န့ၣ်လီၤ. တၢ်ဘျုး.